FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ, တၢ်တကူးဒုးကဲတၢ် 87 ကူး, တၢ် 87 ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤဂ့ၤ တမံၤမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲသရၣ်ကၠီၤထ့န့ၣ် ပတုၤလၢမၤနၢၤက့ၤဘၣ်ဃးလၢဖံလၤအၢဒီးသရၣ်ဖးဒိၣ်ဘီဝံၤလီၤဒ်န့ၣ်, ဘၣ်ဃးလၢသ့ၣ်ပှၢ်ဖဲအခိၣ်အဃၢၤသ့ၣ်တဖၣ်န့ၣ် တၢ်တဲဝဲဒၣ်ကြၢးလၢကဘၣ်ဆီတလဲက့ၤသးဒ်သိးလီၢ်လီၢ်န့ၣ်, ဘၣ်ဆၣ်သနာ်က့န့ၣ် အတၢ်တဆီတလဲသးဘၣ်နၤဧၢ. ပှၢ်တဘျီန့ၣ် မ့ၢ်ဘၣ်ဃးလၢဖးတီသူၣ်န့ၣ် ကွၢ်ထီၣ်ယၢ်ဃီ ယၢ်ဃီယၢ်အ့ ဒီးပှၢ်ခိၣ်ပှၢ်ဃၢၤတဘ့ၣ်ဒီး ဖီလီၤ လ့ၣ်ဒုးပှၤညီလၢသ့ၣ်ရၢၢ်ဝံၤလံဒီး တၢ်တဆီတလဲသးဘၣ်စ့နၤ. တဘျီကွၢ်တၢ်သရၣ်ကၠီၤထ့မ့ၢ်သးဖဲလဲၣ်တၢ်တဲအီၤခွါ, ဒီးနတၢ်အံၤဒီးလၢနဒုးပှၤညီလၢနဖှဲးန့ၣ်ဝံၤလံဒီး ဘၣ်မနုၤဃိလၢသ့ၣ်ပှၢ်ဖဲတၢ်ခိၣ်တၢ်ဃၢၤအံၤဒီး အတဆီတလဲသးဒ်သိးလီၢ်လီၢ်ဘၣ်လဲၣ်. တဘျီန့ၣ်သရၣ်ကၠီၤထ့န့ၣ်ကွၢ်တၢ်ယၢ်ဃီယၢ်ဃီနၤဧၢ, တဘျီသရၣ်ကၠီၤထ့န့ၣ် တဲအါတဲစှၤဘၣ်, တဘျီန့ၣ်အဝဲသ့ၣ်န့ၣ် ဟးလူၤစၢ်ကွၢ်ထီၣ်ဖဲပှၢ်ပူၤန့ၣ် မ့ၢ်ကဘၣ်က့ၤထီၣ်ကျဲဖဲလဲၣ်တဘိလဲၣ် ဖဲလဲၣ်တဘိလဲၣ် တသ့ၣ်ညါဒံးဘၣ်. ဟးလူၤစၢ်ကွၢ်ထီၣ်ယၢ်ဃီ ယၢ်ဃီယၢ်ဃီနၤဧၢ, ပှၤပမ့ၢ်တဲလၢဖံလၤအၢတဂၤ ဒီးသရၣ်ဖးဒိၣ်ဘီတဂၤန့ၣ် ပှၢ်အဝဲသ့ၣ်ခဲအံၤန့ၣ် ဘၣ်ဒိလံ, ဘၣ်ဒိလၢအဒိန့ၣ် ပှၢ်တၢ်တဲဝဲဒၣ်ဟဲက့ၤလၢကျဲန့ၣ် ကိးလီၤလၢအသွံၣ်ခိၣ်ခိၣ်နၤဧၢ. ပတုၤလၢအဝဲဟဲက့ၤဖဲဝဲဒၣ်ဖံလၤအၢန့ၣ် အလ့ၣ်ကူၣ်ပူၤအလီၢ်အကျဲဘျီဒ်န့ၣ် တိၢ်နီၣ်လၢမ့ၢ်ဘၣ်ဃးလၢသရၣ်မၤန့ၢ်န့ၣ် ပှၢ်ဆ့ၣ်နီၤခိးတၢ်လၢန့ၣ် ဃဲဃဲဘၣ်ဒိသွံၣ်လီၤပှီၤယုၢ်ယုၢ်လီၤ. ဟၢန့ၣ် တၢ်တဲဝဲတၢ်ပူၤလီၢ်ဖဲန့ၣ်တဆူ ပှၢ်ဟဲက့ၤတုၤဘျီဒုး ပှၢ်နၤတဘျီဒုး ဖျီၣ်ဖံလၤအၢတၢ်တဲ ဖျီၣ်တၢ်တဲအီၤဒီပုၢ်, တၢ်နဟဲက့ၤတုၤလံမဲာ်ညါလံမး, မၤသးယလီၢ်တဝဲ, ဝဲမၤသးကလဲၣ်မၤသးကလီၢ်ရ့ တၢ်အံၤအိၣ်ခိးနသုဖးယံာ်ကံလၢသုခိၣ်တပၢၢ်နီတဘျီဖျီၣ်နၤန့ၣ်, မၤနၢၤဧါ. ဖံလၤအၢတၢ်တဲအီၤမၤနၢၤတနၢၤဒ်နကွၢ်စ့ၢ်ဘၣ်ဒီး ပမၤမ့ၢ်နၢၤဖဲက့ၤပမဲာ်သၣ်ပိၢ်ကအိၣ်ယယၤတၢ်တဲအီၤ တနံၤတဲအ့ဒၣ်မုာ်န့ၣ်နၤ, ပှၢ်လဲၣ်န့ၣ် ကိးလီၤလၢအသွံၣ်လံ ဖံလၤအၢဒီးသရၣ်ဖးဒိၣ်ဘီန့ၣ်, ဝဲနၤ ဖံလၤအၢတဲ မ့ၢ်သရၣ်ကၠီၤထ့ရၤ မ့ၢ်အတၢ်ကၠိတၢ်ကမီၤဆူၣ်ရၤလံနၤဒၣ်အံၤ, ဝဲလဲၤဘၣ်ဒိဖးန့ၢ်ဒီးတဝဲဒၣ်, မ့ၢ်ဘၣ်ဃးလၢသရၣ်မၤန့ၢ်တၢ်တဲအီၤ သုဝဲဒၣ်နသုဘၣ်ဒိဖဲအဒွဲန့ၣ်ကိးညါဒံး, နသုပဒိးပဒ့ၣ်မတၤဒ်လဲၣ်, ဝဲလဲၤဝဲဒၣ်န့ၣ် တဝဲဒၣ်, ပှၤခးပသ့ထုးသၣ်လၢပျၢ်တဘိမ့ၢ်ပျၢ်စၢၤ ပျၢ်ပျုၤပျၢ်စၢၤဟီတဝဲ, တထံၣ်လၢအပျံၤအိၣ်ယဘၣ် တထံၣ်လၢအဘိအိၣ်ယဘၣ်, နီၢ်ကီၢ်ကီၢ်ဒီး တၢ်လၢဟီၣ်ခိၣ်ချၢဒီး တၢ်စုတၢ်ကဝဲၤဒီးဘၣ်ယၤဒီး, မၤယၤတနံၣ်ကကျီယၤဘၣ်ဃးလၢခးလၢကျိလၢဝၣ်, ခဲလၢကျီကျီလၢဃဲၤလၢကွၢ်သ့ၣ်တဖၣ်န့ၣ် ဘၣ်ယၤမၤယၤတနံၣ်ဒီး မ့ၢ်အတၢ်တခါန့ၣ် အတၢ်စုတၢ်ကဝဲၤဒီး က့ၢ်မတၤဒုလဲၣ် ဆူၣ်တဘၣ်တၢ်အ့ၣ်အ့ၣ် ဖးပျၢ်လၢ်တထံၣ်တသံဘၣ်အိၣ်တီၢ်က့ၤဒီး ဂ့ၤကျါန့ၣ် အဝဲခးန့ၣ်တဘၣ်ဖးခၢၣ်ဒၢၣ်ဘၣ်, မ့ၢ်ဘၣ်ဝဲလၢကွဲးလၢဒိၣ်အခါဒီး, ယၤဒုးဘၣ်ဒီး သံတီၢ်ဖဲဘီသိၣ်တဒုန့ၣ် အကၠိအကိပူၤလီၤ တၢ်အံၤပပပပ မ့ၢ်တၢ်စုတၢ်ကမီၤဒီး ဆူၣ်မးတဘၢဘၢအံၤ, သရၣ်ဖးဒိၣ်ဘီတၢ်တဲအီၤဒိၣ်ဖုဧၢ, တၢ်လၢသရၣ်ကၠီၤထ့န့ၣ် အတၢ်ကၠိတၢ်ကမီၤတၢ်စုတၢ်ကဝဲၤတခါန့ၣ် ဒိးန့ၢ်ဘၣ်ဝဲဒၣ်လၢနးလၢမူခိၣ်အတၢ်ကၠိတၢ်ကမီၤတၢ်သ့ၣ်တဖၣ်န့ၣ် နမၤကလီကလးတန့ၢ်ဘၣ်. ယတဲပာ်နၤဝံၤလံ တၢ်လၢသရၣ်ကၠီၤထ့န့ၣ် တမ့ၢ်လၢပှၤကညီကလီကလး နဆိကမိၣ်ဆံးတသ့ဘၣ်. နကွၢ်မး, ပပာ်ဖှိၣ်ဒီးပသးသၢဂၤအံၤမးန့ၣ် ပမၤမးတနၢၤဒံးဘၣ် နဆိကမိၣ်ထံၣ်, နဆိကမိၣ်တၢ်ကလီကလးဘၣ်ဝဲန့ၣ် တဘျီဒီး မ့ၢ်ဘၣ်ဃးလၢဖံလၤအၢန့ၣ် ကွၢ်ဃီၤဝဲဒၣ် သရၣ်မၤန့ၢ်န့ၣ် တၢ်တဲအီၤဒိၣ်ဖု, န့ၣ်နပဒိးပဒ့ၣ်ဒၣ် နကဲပှၤမုၢ်ပှၢ်လဲၣ် နဲဒၣ်တဂၤ, ဝဲဒၣ်နသ့ၣ်ပဘၣ်ဒိယ့ၣ်ဒီး ပတပဒိးပဒ့ၣ်ဒၣ်ဒ်သိးနၤလဲၣ် တၢ်တဲအီၤ. နဲနသုဘၣ်ဒိန့ၣ် ဘၣ်ဒိဖဲဒွဲလီၤဒီး ပတၢ်အံၤဖျိတဂၢၢ်နကွၢ်မးတဝဲဒၣ်, ပှၤပှၢ်လၢတသံဘၣ်အိၣ်တီၢ်က့ၤလီၤဒီး ဝဲမ့ၢ်မၤယဲအံၤ ယလဲၤလိာ်ဒုးဘၣ်ဒီးတပ့ၢ်ဘၣ်နၤ ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, သရၣ်မၤန့ၢ်န့ၣ်တၢ်တဲအီၤ, ဒ်လဲၣ်ဒ်လဲၣ်ဂ့ၤဒ်သရၣ်ကၠီၤထ့ဒီး ပအိၣ်ဃူသၢဂၤအံၤမး ပမၤအီၤတန့ၢ်ဘၣ်. အဃိန့ၣ် ပကဘၣ်ဃုသရၣ်လၢအတၢ်အူတၢ်ပီလၢအဆူၣ်ဒီးအပတီၢ်တုၤလၢသရၣ်ကၠီၤထ့မးလီၤ. ဘၣ်ဒီးကန့ၢ်လီၤ. ပဃုသရၣ်အပတီၢ်မ့ၢ်တုၤဒီးသရၣ်ကၠီၤထ့ဒီး မ့ၢ်ထီၣ်ထူၣ်တဲဒီး လၢတၢ်ဘၢၣ်စၢၤန့ၣ် ပကဆီၣ်ထွဲပၠးဝဲဒၣ် ပကမၤစၢၤပၠးနီၢ်ဆၢဒံး, ဒ်လဲၣ်ဒ်လဲၣ်သရၣ်ကၠီၤထ့ဒီးကဘၣ်သံ, တသံအီၤတသ့ဘၣ်ဝဲဒၣ်. ဖံလၢအန့ၣ်ဆိကမိၣ်ထီၣ်ယၢ်ဃီ, ယၢ်ဃီယၢ်ဃီကဲ, ဒိၣ်ဖုဒ့, ဒိၣ်ဖုဖးဒိၣ်ဘီ, ဒီးဒိၣ်ဖုမၤန့ၢ်, တဲမ့မ့ၢ်မ့မ့ၢ်န့ၣ် ယဆိကမိၣ်ဒီး မ့ၢ်ဘၣ်သရၣ်ကၠီၤထ့ဒီး အိၣ်ဘၣ်တၢ်လီၢ်တမုာ်လၢၤဘၣ်. ဘၣ်မနုၤဃိလဲၣ် ပသၢဂၤမးပမၤဒီး မ့ၢ်ပမၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် သးအိၣ်ဒီးသးသရၣ်တဂၤ, သးကိးလၢသရၣ်မိၢ်ဒိၣ် သရၣ်မိၢ်ဒိၣ် အညါပှၢ်ဒုးပှၢ်န့ၣ်သးတဒိၣ်ထၢန့ၣ်တဘၣ် တၢ်မၤကဲန့ၢ်သးသရၣ်ဒီး သးကိးလၢမိၢ်ဒိၣ်လီၤ တဲဝဲဒၣ်. မ့ၢ်ဘၣ်ဃးလၢသးသရၣ်တဂၤဒီး တၢ်အူတၢ်ပီဒီး ဃူအတဆိၣ်ဒီးနလိၣ်တဲလၢၤဘၣ် ယဆိကမိၣ်ဒီး သရၣ်ကၠီၤထ့မၤဝဲတန့ၢ်ဘၣ်. ပှၢ်နဘျီသရၣ်ဖးတိၢ်ဘီန့ၣ် ကနၣ်တၢ်တၢ်ဃဲဃဲအါ တၢ်တဲအီၤဒိၣ်မုၢ်ပှၢ်, မ့ၢ်နတဲဒီးတၢ်န့ၣ် မ့ၢ်ဒီးတၢ်နီၢ်ကီၢ်ယၤ, ဒီးထံၣ်လီၤမ့ၢ်ဧါ သရၣ်ကၠီၤထ့န့ၣ် တၢ်စိတၢ်ကမီၤတၢ်သ့တၢ်ဘၣ် အိၣ်ထဲလဲၣ်ဖျဲးထဲလဲၣ်ဆူၣ်ထဲလဲၣ်န့ၣ် ပသၢမး ပပာ်ဖှိၣ်လိာ်သးမး ပမၤတနၢၤဘၣ်. အါ တၢ်တဲအီၤ, တမ့မ့ၢ်မ့ၢ်နာ်အီၣ်ယၤ, မ့မ့ၢ်လၢယသရၣ်တဂၤအံၤဒီး ယမိၢ်ဒိၣ်တဂၤဒီး ယနာ်အီၣ်ဘူၣ် ယအါမးခါဘူၣ်, ဘၣ်မနုၤဃိ ဖဲတၢ်လီၢ်တၢ်ကျဲဖဲတခွါတခွံတခွါန့ၣ် တၢ်အူတၢ်ပီဆူၣ်လီၤကတၢၢ်လီၤ. ပှၤကညီလၢကထိၣ်သတြီၤလီၤအီၤဒီး တဃုတဘၣ်ကကျီဘၣ်, တဃုတဘၣ်ဘၣ် တၢ်တဲအီၤ, နာ်အီၣ်ယၤ နာ်အီၣ်ယၤ. ဒီးတဘျီဒီး မ့မ့ၢ်ဘၣ်ဃးလၢ သရၣ်မၤန့ၢ်န့ၣ်ဂၤထၢၣ်လံ, ဒိၣ်မုၢ်ပှၢ်, ဒီး တၢ်အံၤဒီး သရၣ်မုၣ်ပှၢ်နကိးမိၢ်ဒိၣ်အီၤန့ၣ်ဒီး အအိၣ်ဒီးတၢ်လီၢ်တၢ်ကျဲဘျီ, အိၣ်ဒီးတၢ်လီၢ်တၢ်ကျဲဒုးဘၣ်ဖးယံာ်ညါတဲဝဲဒၣ်, နကဘၣ်လဲၤဝဲဒၣ်လၢတလၢၤကီၢ်ဆၢလၢန့ၣ်တကပၤ တၢ်တဲအီၤ, အီ လၢနညါမၢဖးယံာ်ဖိညါမၢနၤနီၤ သရၣ်ဘၣ်ဃးလၢသရၣ်ဖးတိၢ်ဘီတဲအီၤ ယံာ်ဂ့ၤမီၢ်ဂ့ၤ သုတဘၣ်လိၣ်သုဆံးသးဆံးတဂ့ၤ, ပကလဲၤလဲၤချ့လိာ်ဆိတဝဲ မၤယံာ်မၤနီၢ်သးတဂ့ၤ, ကဲ ဖျီတခီတဝဲ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လီၤမၢ်ဝဲဒၣ်နၤ, အဃိဒီးပမ့ၢ်တဲလၢတလၢၤကီၢ်ဆၢကဒီးတကပၤန့ၣ် လၢဟံၣ်တဖျၢၣ်အကိပူၤန့ၣ် အိၣ်ဝဲဒၣ်တဖံသးပှၢ်တဂၤ, ဖဲအကိးဒၣ်မိၢ်ဒိၣ်မိၢ်ဒိၣ်တဂၤန့ၣ်, အကဲဒၣ်ဘၣ်ဃးလၢ ဖံလၤအၢတဂၤန့ၣ် အသရၣ်န့ၣ်မး, အတၢ်ဆ့ၣ်နီၤတဝာ်က့ၣ်လီၤခီဃဲ ဃဲဘံၣ်လီၤမဲာ်သၣ်န့ၣ် ဆ့ၣ်နီၤအါထီၣ်မး ကွၢ်တၢ်ယၢ်ဃီ ယၢ်ဃီယီၤထံၣ်ဝဲတၢ်ခဲလၢာ်ခဲဆ့လၢကဲထီၣ်သးဒီး အဝဲသ့ၣ်သ့ၣ်သၢန့ၣ် လၢသရၣ်ကၠီၤထ့အဂ့ၢ်အကျိၤန့ၣ် ထံၣ်ဝဲဒၣ်ခဲလၢာ်. တဖျၢၣ်ဖိန့ၣ်ပှၤ ဖံလၤအၢတဂၤ သရၣ်ဖးတိၢ်ဘီတဂၤ ဒီးသရၣ်မၤန့ၢ်တဂၤ တကၠိဖိန့ၣ် ဟဲပၢထီၣ်ဖဲမိၢ်ဒိၣ်တဂၤမဲာ်ညါန့ၣ် ကိးပသူကိးပတီၤ တၢ်တဲအီၤမိၢ်ဒိၣ်ဧၢ, သရၣ်မိၢ်ဒိၣ်မၤကိၤဝဲထံၣ်မးနၤ ပပပပ လၢဒုးဘၣ်ဒိဘၣ်ထံးဘၣ်ဒိလၢအဒွဲလံ, ပှၤတသံဖျိးဘၣ်အိၣ်တီၢ်ဂ့ၤလီၤ. တၢ်တဲအီၤမိၢ်ဒိၣ်ဧၢ, ဝံသးစူၤမၤကိၤဝဲယၤတထံၣ်ဝဲဒၣ်. အမိၢ်ဒိၣ်န့ၣ်တဲထီၣ်တၢ်လၢဘံၣ်မဲာ်န့ၣ် ကိၢ်ရ့ၣ်ကိၢ်ရ့ၣ်မိၢ်တဲ, တမံၤမံၤတမံၤမံၤန့ၣ်, မိၢ်ထံၣ်ခဲလၢာ်လံ, မိၢ်သ့ၣ်ညါခဲလၢာ်လံ. နသုသၢဂၤမး နသုပာ်ဖှိၣ်တၢ်သးန့ၣ် သုမၤသရၣ်ကၠီၤထ့တနၢၤဘၣ်. တကးဒံးဘၣ်န့ၣ်, တဘၣ်ဃးလၢနၤလၢညါတဂၤဒီး, အိၣ်ဒီးနသုနီၢ်ဆိဒံး မၤသရၣ်ကၠီၤထ့မးတနၢၤဘၣ်, တၢ်တဲအီၤ. တဘျီန့ၣ် ဖံလၤအၢန့ၣ် ကဝဲတယာ်ထီၣ်ခိၣ်တၢ်ခံတဘၣ်န့ၣ် ဖဲလဲၣ်တၢ်တဲအီၤ သရၣ်မိၢ်ဒိၣ်, နလဲၤထံၣ်ဒီးနူ နလဲၤထံၣ်ဒီးနၤဖဲလဲၣ်, နၤအိၣ်ဒီးပှၤအီၤတဲဝဲဒၣ်. တဘျီန့ၣ် အမိၢ်ဒိၣ်န့ၣ် အဝဲကၠီထီၣ်မဲာ်သၣ်ဒီး ကၠီဒီးမဲာ်သၣ်လီၤန့ၣ် ကွၢ်ဝဲဒၣ်ဖံလၤအၢန့ၣ် တမံၤမံၤတမံၤမံၤ ကဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အကဲဒၣ်တၢ်ခူသူၣ် တၢ်ခူသူၣ်, မိၢ်ဒိၣ်ဒုးတဲပၠးနၤတသ့ဘၣ်. တဘျီန့ၣ် ကွၢ်ပှၤသရၣ်ဖးတိၢ်ဘီမဲာ်သၣ်န့ၣ်ဘျါ. အဃိန့ၣ် ဘျီကွၢ်ဒီးဖံလၤအၢမဲာ်သၣ်န့ၣ်, မိၢ်မ့ၢ်တဲနၤလၢအိၣ်န့ၣ်အိၣ် တၢ်တဲအီၤ. ဝဲကွၢ်သရၣ်ဖးတိၢ်ဘီမဲာ်သၣ်တထံၣ်လီၤဒီး မ့ၢ်ဧါ တၢ်တဲအီၤသရၣ်ဖးတိၢ်ဘီ. သရၣ်ဖးတိၢ်ဘီတၢ်တဲအီၤဒီး မ့ၢ်လီၤမၢ် ဒ်သိးမိၢ်ဒိၣ်တဲဒုးလီၤ တၢ်တဲအီၤဖံလၤအၢ. ပှၤနၤလၢန့ၣ်ဘၣ်ဒိဖးန့ၣ်, တဘျီန့ၣ်မ့ၢ်ဘၣ်ဃးလၢပကတဲမး ဖံလၤအၢန့ၣ် ကွၢ်ထီၣ်ဝဲဒၣ်အမိၢ်ဒိၣ်မဲာ်သၣ်န့ၣ် ပှၤတၢ်တဲအီၤမိၢ်ဒိၣ်ဧၢ, အအံၤဒ်တမံၤမံၤတမံၤမံၤန့ၣ်ဘၣ်ဒီး နကဘၣ်မၤစၢၤဝဲသုနၤ, ပှၤမ့ၢ်ဘၣ်ဃးလၢသရၣ်ကၠီၤထ့ဒီးန့ၣ် ပှၤယၤဝဲတထံၣ် ဘၣ်ဒိလၢမးမးတပ့ၢ်လၢၤဘၣ် တၢ်တဲအီၤ. တဘၣ်လိၣ်ကိၢ်ရ့ၣ်မိၢ်တဲ, သုကဲန့ၢ်သးပျဲၢ်လီၤ. အဃိန့ၣ် ပှၤကညီတဂၤလၢ်လၢ်လၢမ့ၢ်မၤဆူးမၤဆါနသုန့ၣ် အဒ်သိးဒီးမၤဆူးမၤဆါယၤတဂၤယလီၤ. အကဲန့ၢ်နသုဒုၣ်ဒါန့ၣ် ဒ်သိးကဲန့ၢ်ယဒုၣ်ဒါလီၤ. သုတဘၣ်လိၣ်သူၣ်ကိၢ်သးဂီၤတဂ့ၤ. သရၣ်ကၠီၤထ့ဒုး ယမ့ၢ်ဘၣ်တဲလၢတၢ်ကတိၤလီၤဒီး ဒ်သိးယထံၣ်အသိးန့ၣ် ယဖးတူၢ်လိာ်ညါ, ဘၣ်ဃးလၢပှၤတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့ဒီးတၢ်အူတၢ်ပီလၢခိၣ်နူာ်တကပၤနာ်ကသ့ၣ်ဂ့ၤန့ၣ် ယပတြၢၤ, ဘၣ်မနုၤအဃိလဲၣ် နသုသၢဂၤန့ၣ်မးန့ၣ် သုထီးဖှိၣ်လီၤသုခိၣ်သုပာ်ဖှိၣ်ဒီးနသုသးန့ၣ် သုမၤသရၣ်ကၠီၤထ့တနၢၤဘၣ်, လၢဃုလၢခိၣ်နူာ်, နသုခိၣ်နူာ်သၢဂၤန့ၣ်မးန့ၣ် သုပာ်ဖှိၣ်လိာ်သးန့ၣ် တလီၤလီၤသရၣ်ကၠီၤထ့ခိၣ်နူာ်တစဲးဘၣ် တဲဝဲဒၣ်. ဘၣ်မနုၤအဃိလဲၣ်န့ၣ် တၢ်လၢသရၣ်ကၠီၤထ့ဂၤန့ၣ် တမ့ၢ်ဝဲပှၤကညီမုၢ်ဆ့ၣ်မုၢ်ဂီၤဘၣ်. အတၢ်စုတၢ်ကွဲးတၢ်စိတၢ်ကမီၤန့ၣ် ဒိးန့ၢ်ဘၣ်လၢနးလၢမူခိၣ်လီၤ တၢ်တဲ. တဘျီန့ၣ်န့ၣ် ပှၤနၤ မ့ၢ်ဘၣ်ဃးလၢသရၣ်မၤန့ၢ်အီၤတယာ်တၢ်ခိၣ်တၢ်ခံဘၣ်ဒီး တၢ်တဲအီၤဖျဲၣ်မိၢ်ဒိၣ်, ဒီးနတဲဒီးသရၣ်ကၠီၤထ့ဒီးနးလၢမူခိၣ်တခါန့ၣ် လၢတဂၤတဲဒီးနးလၢမူခိၣ်, ဒီးသရၣ်ကၠီၤထ့ဒီးအလဲၤဘၣ်ထွဲဃါအသးဒီး နးလၢမူခိၣ်ဒ်လဲၣ်. ဘၣ်မနုၤဃိလၢဘၣ်အိၣ်ဒီးနးတၢ်စိတၢ်ကမီၤတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤ. ဘၣ်နၢ်ပၢၢ်လဲၣ်နၤန့ၣ်. ပှၤတဲကတၢၢ်ဝံၤဒီး မ့ၢ်ဘၣ်ဃးလၢမိၢ်ဒိၣ်န့ၣ်ဒုးတဲဝဲဒၣ် တချုးတဲတၢ်ဒံးဒီးဖံသးပှၢ်တၢ်န့ၣ် လၢသရၣ်ဖးတိၢ်ဘီန့ၣ် စံးပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲဒိၣ်ဖုသ့ၣ်, မ့ၢ်န့ၣ်သးကတဲပၠးနၤ, မ့ၢ်ဘၣ်ဃးလၢပှၤကညီပှၤဟီၣ်ခိၣ်ဖိန့ၣ် တနီၤနီၤန့ၣ် ဟဲကတၢၢ်ထီၣ်ဟီၣ်ခိၣ်ချၢန့ၣ် ကဲဒၣ်တၢ်ဝံတၢ်ကျါမုၢ်ဆ့ၣ်မုၢ်ဂီၤတဲာ်ပြဲၢ်န့ၣ် ဟဲကတၢၢ်လၢဟီၣ်ခိၣ်ချၢန့ၣ် ကဲဒၣ်တၢ်ဝံတၢ်ကျါမုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့န့ၣ် တၢ်လၢသရၣ်ကၠီၤထ့န့ၣ် လီၤဆီလိာ်အသးတစဲးဖိ, သရၣ်ကၠီၤထ့န့ၣ် လၢညါခီၣ်ထံးခီၣ်ဘိန့ၣ် တၢ်မုၢ်ပှၢ်အိၣ်ဝဲတဂၤန့ၣ် တၢ်ပိာ်မုၣ်န့ၣ် ဘၣ်ဝဲသရၣ်ကၠီၤထ့အမိၢ်န့ၣ် အဖိခွါတအိၣ်ဘၣ်အဃိန့ၣ် အဝဲဃ့ထူကဖၣ်သးကမဲာ်ဃ့ဝဲလၢတၢ်ထံတၢ်တီကစၢ် တၢ်ဂ့ၤတၢ်ဝါကစၢ်လၢကဒိးန့ၢ်ဘၣ်ဖိခွါ, အဃိန့ၣ် နၤအိၣ်လၢမူခိၣ်ကၢ်စီၤပၤတဂၤန့ၣ် ကွၢ်လီၤဝဲဒၣ်တၢ်ခွဲးတၢ်ယာ်လီၤယလီၤ. အဃိန့ၣ် အိၣ်ဒၣ်အတၢ်အုးတဒုဒၣ်ဝဲဒၣ်, အတၢ်အုးတဒုန့ၣ် တၢ်စိတၢ်ကမီၤဆူၣ်ဒီးမး, အဃိန့ၣ် ဟ့ၣ်သါလီၤဝဲဒၣ်လၢတၢ်မုၢ်ပှၢ်တဂၤန့ၣ် ဟၢဖၢပူၤန့ၣ် ခါဆူမဲာ်ညါလၢမ့ၢ်ဒိၣ်ထီၣ်ထီထီၣ်မ့ၢ်အိၣ်ဖျဲၣ်ထီၣ်န့ၣ် ကဘၣ်ဟးလူၤစ့ဂ့ၤဘၣ်ဃးလၢတၢ်ယိၤတၢ်ပျဲၤ တဲပြဲၢ်ပီတဃာ် တရဲၣ်တခး တၢ်လၢတဂ့ၤတဝါသ့ၣ်တဖၣ်န့ၣ် လၢအနၢ်ပူၤတအိၣ်နၢ်တဲာ်တအိၣ်တပျးကျဲဘၣ်သ့ၣ်တဖၣ်န့ၣ် ကဘၣ်စ့က့ၤဝဲ ကဘၣ်မၤဟးဂီၤက့ၤဝဲ တကးဒံးဘၣ် လၢဃုာ်ဒီးသရၣ်တၢ်အူတၢ်ပီနၤပှၤလၢအသူတၢ်အူတၢ်ပီလၢအသူတကလုာ်န့ၣ် မ့ၢ်ထံၣ်ဝဲဒၣ်န့ၣ် စ့ဝဲဒၣ်ခဲလၢာ်လီၤ. မ့ၢ်တမၤသံဘၣ်ဆၣ်သနာ်က့န့ၣ် ဘၣ်ဃးလၢပှၤတၢ်အူတၢ်ပီန့ၣ် မၤဟးဂီၤဝဲဒၣ်ခဲလၢာ်လီၤ. တၢ်တဲအီၤ အဝဲကနၣ်တၢ်တၢ်ဃဲးဃဲးဃဲးနၤ, ပှၤနၤ, တဘျီဒီး မ့မ့ၢ်လၢဖံလၢ်အၢန့ၣ် ကနၣ်တၢ်တၢ်ဃဲး အ့ တၢ်တဲအီၤမိၢ်ဒိၣ်, မ့မ့ၢ်ဒ်န့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး နကဘၣ်မၤကၣ်န့ၢ်ယၤ, ဘၣ်ဃးလၢသရၣ်ကၠီၤထ့တဂၤန့ၣ် တုၤလၢန့ၣ်နီၤ တၢ်တဲအီၤမိၢ်ဒိၣ်. ဟ့, ယတဲနၤတလိၣ်ကိၢ်ဘၣ် တလိၣ်ကိၢ်ဘၣ်, မ့ၢ်ဘၣ်ဃးလၢသရၣ်ကၠီၤထ့န့ၣ် လၢသးဂီၢ်ဒီး ကဲဒၣ်ပှၤကညီကလီကလးနီၤ, ဘၣ်ဆၣ်သနာ်က့ မ့မ့ၢ်နသုဂီၢ်ဒီး သုထိၣ်သတြီၤတသ့ဘၣ်. အဃိန့ၣ် ပှၤဒ်သိးသရၣ်ကၠီၤထ့ မ့ၢ်ဘၣ်ဃးလၢသူတၢ်အူတၢ်ပီန့ၣ် နကဘၣ်သူတၢ်အူတၢ်ပီလၢအပတီၢ်ထီမးဒီး နမၤအီၤကန့ၢ်လီၤ တၢ်တဲအီၤ. ဒီးဖံလၢ်အၢတၢ်တဲအီၤဒီး မိၢ်ဒိၣ်, နတဲအတၢ်အူတၢ်ပီလၢအပတီၢ်ထီတခါန့ၣ်ဒီး ဘၣ်ယၤဒီးပသူလံပပာ်ဖှိၣ်ထီၣ်သးသၢဂၤန့ၣ် တၢ်အူတၢ်ပီလၢအပတီၢ်ထီလဲလဲလၢအဆူၣ်လဲလဲလၢ ပဂဲၤနာ်က့သ့ၣ် ပဂဲၤတန့ၢ်ဒၣ်န့ၣ် အမိၢ်ဒိၣ်တၢ်တဲအီၤမ့ၢ်သုသ့ၣ်တဖၣ်ယတယာ်တဘၣ်ယဲၢ် သုအိၣ်ဒီးသုတၢ်အူတၢ်ပီတထဲန့ၣ်လီၤ. သုတဲလၢတၢ်အူတၢ်ပီပတီၢ်ထီလံ. အဃိန့ၣ် မ့မ့ၢ်လၢသရၣ်ကၠီၤထ့အဂီၢ်ဒီး သုတၢ်အူတၢ်ပီပတီၢ်ထီသ့ၣ်တဖၣ်ဒီး အကဲဒၣ်တၢ်ကလီကလးလီၤလၢအဂီၢ်န့ၣ်. အဃိန့ၣ် ကဘၣ်တိၢ်နီၣ်ဒီးယၤ ကဘၣ်တိၢ်နီၣ်ဒီးယၤ, သုတဘၣ်လိၣ်သူၣ်ကိၢ်သးဂီၤတဂ့ၤ. မ့မ့ၢ်လၢသရၣ်ကၠီၤထ့တဂၤန့ၣ်ဒီး ယကဟံးမူဒါဒၣ်ဝဲ, မိၢ်ဒိၣ်ဒီးကဂဲၤန့ၢ်နၤဒၣ်ဝဲ ကိၢ်တဂ့ၤ ကိၢ်တဂ့ၤ. ဘၣ်ဆၣ်သနာ်က့လၢတၢ်လၢသရၣ်ကၠီၤထ့တဂၤန့ၣ် သးအူတၢ်အူတၢ်ပီလၢပတီၢ်ထီလၢအဆူၣ်ကတၢၢ်န့ၣ်အိၣ်, သးမ့ၢ်ဂဲၤတဘျီဃီန့ၣ် ဂဲၤန့ၢ်လီၤ. ဘၣ်ဆၣ်သနာ်က့ဒီး သးတအဲၣ်ဒိးဂဲၤတဘျီဃီဘၣ်. မ့ၢ်ဂဲၤပတဘျီဃီလၢသံယနီၤဒ်န့ၣ် တမုာ်တပျီၣ်ဘၣ်. မိၢ်ဒိၣ်နာ်က့သ့ၣ်အိၣ်လၢဟံၣ်လၢဃီန့ၣ် တၢ်ကၢတၢ်ကျိၤသး အဲၣ်ဒိးဆါဂံၢ်ဆါဘါ, ဂဲၤလိာ်ကွဲနီတစဲးဖိတမှဲးဖိ ဒ်သိးကပျီၣ်အဂီၢ်န့ၣ် သးကသူဝဲသးတၢ်အူတၢ်ပီလၢအပတီၢ်ဖုၣ်ဘၣ်န့ၣ် သးကမၤဆူၣ်ထီၣ်တဘျီကဲး, ဘျီကဲးဘျီကဲးလီၤန့ၣ် သုကကွၢ်စၢ်ပၠး, မ့ၢ်အကမုာ်ညါထဲလဲၣ်. ဒီးတမံၤမံၤမ့မ့ၢ်နီၤ သုသၢဂၤန့ၣ် သုဘၣ်ဒိဘၣ်ထံးမ့ၢ်ဧါမိၢ်ဒဲး. ဘၣ်ထံးမိၢ်ဒိၣ်တဝဲဒၣ်, ကဲမ့ၢ်ဘၣ်ဒိဘၣ်ထံးန့ၣ် ဖဲနကပၤန့ၣ် နထံၣ်ဧါ, အိၣ်ဒီးဝဲဒၣ်ဒီးထံအူထံပီဖဲန့ၣ် တခွးဖးလဲၢ်ညါန့ၣ် နသုလဲၤဘျၢဖဲန့ၣ်ဒၣ်တကွဲးန့ၣ်ဒၣ်တဲအီၤ, အကကူစါယါဘျါနသု. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤဘျၢအီၣ်ဝဲတဂၤတကွဲး, တဂၤတကွဲးနၤ, ပှၢ်တုၤလၢအီၣ်လီၤဝဲဝံၤလီၤဒ်န့ၣ် မ့ၢ်ဘၣ်ဃးလၢဖံလၢ်အၢဒီးသရၣ်ဖးတိၢ်ဘီန့ၣ် ပှၢ်တၢ်လီၤတိၢ်လီၤဆီဘၣ်ယဲနၤဧၢ, တုၤလၢအီၣ်လီၤဝဲထံအူထံပီတခါန့ၣ်ဝံၤလီၤန့ၣ် အဝဲတူၢ်ဝဲဒ်သိးအဝဲဘှီးလီၤက့ၤဝဲလၢအသွံၣ်ကိၣ်လိၣ်မနၤကိၣ်လိၣ် ဒ်သိးလၢအအၢအၢသီသီလၢဆူးအဆါသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤန့ၣ်, တုၤလၢဘှီးလီၤဝဲဝံၤလီၤဒီး အတၢ်ဘျါညါမူးမူးနီၢ်နီၢ်နၤဧၢ, ဝ့ၢ် အဝဲတူၢ်ဝဲဒ်သိးလၢအလိၤဆါယီၢ်ဆါလိၤတကံတကးဘၣ်ဒိဘၣ်ထံးသ့ၣ်တဖၣ်န့ၣ် အတၢ်ဘျါလၢကၠီလီၤဂာ်မးလၢတၢ်ဆူးတၢ်ဆါတအီၣ်နီတဘျီဘျီဘၣ်န့ၣ်, အီၣ်နၤတဘျီဒီး မ့ၢ်ဘၣ်ဃးလၢသရၣ်မၤန့ၢ်န့ၣ် အဝဲယုၢ်လီၤဝဲကြီကြီထံအူထံပီန့ၣ် တုၤလၢအီၣ်လီၤဝဲဒၣ်ဝံၤလီၤဒ်န့ၣ် ပှၢ်အတၢ်ပူၤလီၢ်န့ၣ် ဟဲဆါထီၣ်နၤဧၢ, ဝ့ၢ်ကိးပူၤသီအ့ မ့ၢ်ဆါရၤလံ ကိးပသူထီၣ်ဖဲညါ ကိးပသူတဖျၢၣ်ဖိန့ၣ် တၢ်အူတၢ်ပူၤလီၢ်ပူၤတ့ၢ်န့ၣ် ကပိာ်ထီၣ်ညါမျး, လၢကပိာ်ထီၣ်ဝံၤန့ၣ် တၢ်ပူၤလီၢ်ပူၤတ့ၢ်န့ၣ် ဘျါမးလၢကၠီ, တၢ်တဲဝဲဒၣ်, အကွၢ်လီၤဝဲတၢ်ပူၤလီၢ်ပူၤတ့ၢ် တၢ်ဘျါလၢကၠီလံမၢလီၤ, ဝ့ၢ် အဝဲဖီၣ်လီၤဖဲတၢ်ပူၤလီၢ်အလီၢ်တတီၤန့ၣ် တၢ်တဆါလီၤဒီး အဝဲကိးဝဲဃီတၢ်ပှၤသ့ၣ်တဖၣ်န့ၣ်မဲာ်သၣ်န့ၣ်, အ့ တၢ်တဲအီၤမိၢ်ဒိၣ်, လၢအၢ, ဒိၣ်ဖု, ဝံၣ်နကွၢ်ဒုးဒၣ်ယတၢ်ပူၤလီၢ်ခါအံၤဖျိ, ဘျါမုာ်သွါမုာ်တဲဝဲဒၣ်, တၢ်ပူၤလီၢ်ပူၤတ့ၢ်အသွံၣ်တကဲမးတအိၣ်ထီၣ်လၢၤဘၣ်မၢ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤန့ၣ် ကျဲးလၢခိၣ်ကျဲ, ကျဲးကျဲး, တဘျီန့ၣ် ဖံလၢ်န့ၣ် တၢ်တဲအီၤထံန့ၣ် တၢ်တဲအီၤဒိၣ်ဖု, ယတဲနၤလံမ့ၢ်ဧါ, မ့ၢ်ဘၣ်ဃးလၢယမိၢ်ဒိၣ်ဒီးတၢ်အူတၢ်ပီဆူၣ်လီၤကတၢၢ်လီၤ ဖဲတၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ်, နထိၣ်သတြီၤတသ့ဘၣ်, နာ်ယၤလံအဘျီညါ, ပှၤသရၣ်မၤန့ၢ်တၢ်, နာ်နၤနာ်လံဒ်ဝဲဒၣ်ဖု, ပှၤဒီးမ့ၢ်န့ၢ်သရၣ်ဖးဒိၣ်ဒီး ဒ်သိးမိၢ်ဒိၣ်ဒုး တလိၣ်ဆိကမိၣ်လီၤ မ့ၢ်သရၣ်ကၠီၤထ့ဒုး တၢ်မၤကဘၣ်ဝံၤတၢ်တဝဲဒၣ်. တၢ်တဲမိၢ်ဒိၣ်ဒီးန့ၣ် တၢ်တဲန့ၣ် ကဲ, အအံၤဒုးတမံၤမံၤတမံၤမံၤဝံၤန့ၣ်, သုတဘၣ်လိၣ်တဲအါတဲစှၤလၢ်တၢ်တဂ့ၤ, ယကစးထီၣ်ဂဲၤဝဲဒၣ်သရၣ်ကၠီၤထ့တဘျီဖိ, မ့ၢ်အဝဲကမၤဝဲပိၢ်စၢ်ဒီးယလဲၣ် တဲဝဲဒၣ်, သုခိးကွၢ်ဆိဘၣ်စၢၤ တဲကတၢၢ်လီၤဒ်န့ၣ်, ပှၤအဝဲထိးလီၤဝဲစုဒ့ခီၣ်ဒ့န့ၣ်, ထိးလီၤညါဃူဃာ်ဃူ ထိးလီၤဝဲဃံၣ်န့ၣ်, လီၤညါတပလိၤတပလိၤ တကိၢ်လိၣ်တကိၢ်လိၣ်န့ၣ်, လိၤထီၣ်ဃာ်ဒ်သိးပှၤတအီၣ်လံၣ်ထံလံၣ်နိန့ၣ်, ပှၤထိးလီၤဝဲဒၣ်ဝံၤတဘျီဒုန့ၣ်, တၢ်တဲပှၤပံပံဖဲအစုလိၤန့ၣ် ရိးတၢ်အူတၢ်ပီလံ, နဲ အဝဲရိးတၢ်အူတၢ်ပီလီၤန့ၣ်, အူလီၤဝဲအိၣ်ဖှၣ် အူလီၤန့ၣ် ဖှံထီၣ်ဝဲလၢတၢ်ပာ်ဖီနၤ, ပှၤဖှံထီၣ်တၢ်ပာ်ဖီန့ၣ် ကွဲကဲထီၣ်ဝဲကွဲဖးသူဒုနၤ, အိၣ်ညါသိယၢဖဲတၢ်ပာ်ဖီဒံး ဝဲတစှၤဘၣ်နၤ, ပှၤနၤ, တဘျီဘျီဒုး မ့ၢ်ဘၣ်ဃးလၢဖံလၤဧၢန့ၣ် ကွၢ်ထီၣ်ဝဲဝံၤ, ပှၤကွၢ်ဝဲဒၣ်မ့ၢ်ဘၣ်ဃးလၢမိၢ်ဒိၣ်အီၤဒုး တၢ်အူတၢ်ပီဆူၣ်ဒုးနးဝဲဘူးအံၤလဲၣ်, ဘၣ်မနုၤဃိလဲၣ် တၢ်ဟဲမၤလိဝဲဒၣ်လၢအိၣ်ဒီး တၢ်ကူၣ်ဘၣ်ကူၣ်သ့ဒုးန့ၢ်ဘၣ်ဝဲဒီဒူၣ်က့ဒီး, နးအီၣ်ဝဲဘူးဝဲ, တဘျီဒုန့ၣ် ပှၤနၤ မ့ၢ်လီၤဆီဒၣ်တၢ်လၢသရၣ်ဖးဒိၣ်ဘီန့ၣ် ကွၢ်ဃီၤဝဲဒၣ်မ့ၢ်ဘၣ်ဃးလၢဖံဖးဒိၣ်တၢ်န့ၣ် ဒီးတၢ်တဲအီၤမိၢ်ဒိၣ်, နတၢ်န့ၣ်တဲတဂ့ၤအီၤ နကပျၢ်လီၤနတၢ်အူ နကွဲတၢ်အူတၢ်ပီသ့ၣ်ရၢအံၤ, သးကပျၢ်လီၤသးတၢ်အူတၢ်ပီကွဲသ့ၣ်ရၢဝဲသ့ၣ် တၢ်တဲအီၤဘၣ်လီၤ, ဘၣ်မံၤမံၤအီၤ, ပှၢ်နတၢ်ဘၣ်ကပ့ၢ်ယၤနၤ တၢ်တဲအီၤမိၢ်ဒိၣ်ဧၢ, ဘၣ်လီၤတပ့ၢ်န့ၣ်, နတဲန့ၣ်မ့ၢ်နပာ်ယဲၢ်ခီပညီယလဲၣ်ဧါ, သရၣ်ဒိၣ်ဘီ ပှၢ်မ့ၢ်ဘၣ်မိၢ်ဒိၣ် ယအဲၣ်ဒိးတဲန့ၣ် မ့ၢ်ဘၣ်ဃးလၢသရၣ်ကၠီၤထ့ဒုး တၢ်ကၠိတၢ်ကမီၤတၢ်အူတၢ်ပီဆူၣ်တၢ်မး, အဃိန့ၣ်ဒုး သးဒုးလိာ်သးဒီးအီၤဒုးန့ၢ်ဖးယံာ်ညါ, တကးဒီးန့ၣ် တၢ်အူတၢ်ပီဒုးဆူၣ်ထဲလဲၣ်တဆူၣ်ထဲလဲၣ်န့ၣ် သးသ့ၣ်ညါသးပလၢၢ်ဘၣ်လီၤ. မ့မ့ၢ်လၢပှၤတဂၤန့ၣ် အကၠိဆူၣ်တၢ်မး, သးပျၢ်လီၤဘၣ်ဃးလၢတၢ်အၢတၢ်သီဒုးအကလုာ်ကလုာ်ညါ ယသးတၢ်အူတၢ်ပီန့ၣ်, လၢာ်ဃုာ်ဒီးဘၣ်ဃးလၢကွဲမ့ၣ်အူဖျၢမ့ၣ်အူသ့ၣ်တဖၣ်န့ၣ်, ဘၣ်ဃးလၢကွဲတၢ်အူတၢ်ပီဖျၢတၢ်အူတၢ်ပီသ့ၣ်တဖၣ်န့ၣ်, သးပျၢ်လီၤပှဲၤဘျီလၢန့ၣ်, အတၢ်မၤအူအီၣ်သးကိးဘျီဒံးလီၤ. အဃိန့ၣ်မ့ၢ်ဘၣ်ဃးလၢနကွဲတခါမ့ၢ်ဘၣ်ကပ့ၢ်ဒီးနၤ တၢ်တဲအီၤမိၢ်ဒိၣ် ပ့ၢ်တပ့ၢ်ဒုးခိးကွၢ်သ့, မ့ၢ်ဘၣ်ဃးလၢသးကွဲတခါအံၤဒုး, ဆူၣ်ထဲလဲၣ်တဆူၣ်ထဲလဲၣ် နခိးကွၢ်ဆိဘၣ်စၢၤ, သးမ့ၢ်တဲန့ၣ်သးထးခိၣ်ဘှံးလီၤ ခိးကွၢ်ဆိခဲလံ, သုတဘၣ်လိၣ်ပဒိးပဒ့ၣ်တဂ့ၤ. တဲကတၢၢ်န့ၣ် ကွၢ်ထီၣ်ဖဲတၢ်ဖးဖီန့ၣ် ကွၢ်ထီၣ်အကွဲသ့ၣ်တဖၣ်န့ၣ် ကဲတၢ်တဲအီၤကွဲဖိသ့ၣ်, အံၤ, လဲၤယူၤလၢသရၣ်ကၠီၤထ့အိၣ်ဒီးအပှၤန့ၣ်, လဲၤဂဲၤက့ၤန့ၢ်အပှၤသ့ၣ်တဖၣ်န့ၣ်ထံၣ် ဂဲၤခဲလၢာ်ဒီးအပှၤန့ၣ် ပာ်တီၢ်နီတဂ့ၤ. တၢ်ကၠီဖိန့ၣ် အတၢ်လဲၤယူၤညါဝူ, လဲၤယူၤ ဝံၣ်ဒီဒူၣ်ဒီထီညါသူပာ်နၤဧၢ. တဘျီန့ၣ် မ့ၢ်ဘၣ်ဃးလၢတၢ်တဲဝဲဒၣ်မိၢ်ဒိၣ်ဖံဖးဒိၣ်တဂၤန့ၣ် တဲဝဲဒၣ်အဝဲသ့ၣ်သ့ၣ်သၢန့ၣ်ကဲ, သုသၢန့ၣ် သုတဘၣ်လိၣ်စးက့ၣ်စးကိၣ်တၢ်လၢၤတဂ့ၤ. သုမ့ၢ်အဲၣ်ဒိးသ့ၣ်ညါတၢ်အစၢၤန့ၣ် သရၣ်ကၠီၤထ့ဒီးသးန့ၣ် ဘၣ်ကွၢ်ဆၢၣ်မဲာ်သးန့ၣ် ကနၢၤထဲလဲၣ်တနၢၤထဲလဲၣ်န့ၣ်, သုကွၢ်လီၤဖဲထံအူထံပီခွးစလိၤတဘ့ၣ်န့ၣ်အကိပူၤန့ၣ် သုထံၣ်ခဲလၢာ်လီၤ. တဲကတၢၢ်လီၤန့ၣ် မ့ၢ်ဘၣ်ဃးလၢ ဖံသးန့ၣ် အတၢ်ဘံၣ်လီၤမ့ၢ်သးဆ့ၣ်နီၤအါထိးဃဲ, ရိဖၠးတၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤနၤဧၢ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤဖဲစလိၤပူၤဖဲအဝဲအီဝဲဘျီၣ်ဝဲထံအူထံပီတခါန့ၣ်, ကွၢ်လီၤဘျီဒ်န့ၣ် အဝဲထံၣ်လၢဖဲသရၣ်ကၠီၤထ့ပှၤန့ၣ်နၤဧၢ. တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်လီၤကမၢကမၣ်န့ၣ်ဒီး တဘျီန့ၣ် မ့မ့ၢ်လၢသရၣ်ကၠီၤထ့တဂၤ ဖးဘၢကီးတၢ် ဖးတီသူတၢ် ဖးလၢာ်ထံဒီး ဖးလၢာ်ဃံၣ်ဒီးအပၢ်န့ၣ် အဝဲသ့ၣ်သ့ၣ်ယဲၢ်န့ၣ် တၢ်တဲဝဲဟးလူၤဃုဝဲကျဲလီၤလီၤ, ဟးလူၤစၢ်ကွၢ်ထီၣ်ယၢ်ဟီ, ယက့ၤဝဲလၢညါန့ၣ် တကက တကက တထံၣ်လၢကျဲကျဲဒ်ထွဲးထီၣ်ဘၣ်နၤ. ဝဲနၤဖးဘၢကီးဒီးတဲဝဲသရၣ်ကၠီၤထ့န့ၣ် ဖဲလဲၣ်တၢ်တဲအီၤကၠီၤထ့, ဒီးတထံၣ်လၢကျဲထွဲးထီၣ်ဒီးနၤကဘၣ်မၤနၤယဲလဲၣ်, တၢ်ဒ်ပဟးထီၣ်ဒီဒီနံၤလၢနတၢ်ပျီဟါ သရၣ်ကၠီၤထ့ဒီးတယၤတဘၣ်တဝဲတဝဲ, တဲပိာ်တဲအါဒံးတၢ်ရ့တဝဲ ခါခါသးသူကၠီယၤသးခိၣ်နူာ်, တဘျီဒီးဖးလၢာ်ထံတၢ်တဲအီၤဒီး ဖဲလဲၣ်ပုၢ်ဒ့ဘူးကီး နဲစးက့ၣ်စးကိၣ်ဒီးနကၠီထ့တဂ့ၤ တၢ်တဲအီၤ, တဲသကိးတၢ်လၢသးလ့ၣ်မၤသး, ပန့ၣ်အဝဲသ့ၣ်န့ၣ်က့ၤခီခီတဲသကိးပၠးတၢ်နံၤနူၤ, နံၤနူၤနံၤနူၤတပျီန့ၣ်, တၢ်လၢအယံၤန့ၣ်, တၢ်ဟဲသီၣ်ညါဝူ ဝူ ဝူ ဝဲတဘျီန့ၣ် မ့ၢ်ဘၣ်ဃးလၢဖးဘၢကီးန့ၣ် ပတုာ်ဖျိနၤ အဝဲကနၣ်ထံတၢ်ဃဲဃဲ မ့ၢ်ဘၣ်တၢ်တဲအီၤကၠီထ့, ဝဲဒီးကလံၤတဘ့ၣ်ဟဲသီၣ်ညါဝူ ဟဲသီၣ်ဒိၣ်တၢ်လဲၣ် တဝဲကလံၤတဘ့ၣ် သီၣ်လၢအယံၤညါမး, တဘျီန့ၣ် တၢ်တဲမ့ၢ်ဘၣ်ဃးလၢဖးကၠီအဝဲဒၣ်, တဲမးဖးတီသူအီၤဒီး ကွၢ်ဒီးဖးဘၢကီးန့ၣ် တၢ်တဲအီၤဘၢကီး, တၢ်သီၣ်ဃာ်ဒ်တလီၤဃာ်ဒ်သိးကလံၤသီၣ်ဘၣ်တၢ်တဲအီၤ, ဖးလၢာ်ထံန့ၣ်သ့ၣ်တၢ်တဲအီၤဒီးပုၢ်ဒ့ဘၢကီး, တၢ်ဟဲသီၣ်တခါအံၤတဒ်သိးကလံၤသီၣ်ဘၣ်. တဘျီမ့မ့ၢ်လၢဖးလၢာ်ဃံၣ်န့ၣ် ဖဲသရၣ်ကၠီၤထ့ဖါတံၢ်န့ၣ် ကနၣ်ဃီတၢ်ဃဲဃဲအပှၤ, တၢ်ကလုၢ်သီၣ်တခါဒီး တမ့ၢ်လၢကလံၤဟဲဘၣ်တၢ်တဲအီၤဖိဒိၣ်, ပာ်သီၣ်လီၤဃာ်လၢဆၣ်ဖိကီၢ်ဖိဒ်သိးတၢ်ဖိလံၤဖိဃၢ်လၢအိၣ်လၢအဒံးသ့ၣ်တဖၣ်န့ၣ်, ဒ်သိးလၢကွဲးလၢကနဲသ့ၣ်တဖၣ်န့ၣ် အတၢ်သီၣ်ဝါတၢ်ယူၤသီၣ်န့ၣ်သီၣ်ယလီၤမၢ်. ကၠီန့ၣ် အဝဲသ့ၣ်န့ၣ်ကွၢ်ကၠိဝဲလၢ ယတၢ်ဟဲယူၤသီၣ်လီၢ်န့ၣ်နီၤ, ဖးဘိးကိးထံၣ်ဒ်န့ၣ် ဝ့ၢ်ဟဲညါသိယုၢ်တပူၤဒီးတပြ့ဘၣ်, ဝ့ၢ်ဝဲကွၢ်ဝဲ ဝ့ၢ်တဝဲဖါတံၢ်နကွၢ်လဲၣ်န့ၣ်ဒ်, သိယုၢ်မ့ၢ်တဖှဲးမ့ၢ်ဖျီတၢ်နၤလီၤ. ဝ့ၢ်နၤကွၢ်ယၤကွၢ်နၤ, တဘျီန့ၣ် ပှၤဖးတီသူဖးလၢထံသ့ၣ်မဲာ်သၣ်ချံကျိၣ်အံၤလီၤ. တဘျီမ့မ့ၢ်လၢဖးလၢဃံၣ်န့ၣ် တၢ်တဲဝဲဒၣ်ဖါတံၢ်ဖးလၢဃံၣ်န့ၣ် ကွၢ်ဒၣ်လၢန့ၣ် ယၢ်ဟီယၢ်ဟီ တယၤဘၣ်လံနီၤ, ဒီးတၢ်ဟဲယူၤတဖှဲးဒီး တမ့ၢ်လၢတၢ်ဂ့ၤတၢ်ဂၤမၢ် ကဲလဲၣ်ကွဲလဲၤလဲၤ, ဒီးကွဲတဒၢဒီး တမ့ၢ်ကွဲဖိသၣ်ဘၣ်, ကဘၣ်ဒီးကွဲဖးဒိၣ်လီၤမၢ် နတၢ်ဒ်ကလဲၤက့ၤက့ၤဒီးဖဲလဲၣ်တၢ်တဖှဲးန့ၣ် ဝဲနၤမ့ၢ်ဘၣ်ဃးလၢသရၣ်ကၠီၤထ့န့ၣ် ကွၢ်ဃီၤတၢ်ဃဲးဃဲးအပှၤ သ့ၣ်ညါတဘျီဃီ, ကွဲလၢဟဲယူၤသ့ၣ်တဖၣ်ဒီး တမ့ၢ်ဒ်သိးကွဲမုၢ်ဆ့ၣ်မုၢ်ဂီၤဘၣ်, တၢ်အံၤ လၢဟဲကဲသးလၢတၢ်အူတၢ်ပီအကၠိကမီၤလီၤ. ဝါ တဘျီန့ၣ် တၢ်တဲဝဲတဲကတၢၢ်န့ၣ် သရၣ်ကၠီၤထ့န့ၣ် ထုးထီၣ်ဝဲဒီးတၢ်အူတၢ်ပီန့ၣ် ရိးတၢ်အူတၢ်ပီနံၤနူၤနံၤနူၤလီၤန့ၣ် ကဝီၤလီၤဝဲစံးဖးလဲၢ်ဖဲန့ၣ်တကဝီၤနၤ, တုၤလၢကဝီၤလီၤဝဲဝံၤလီၤဒီး အတၢ်ကဲထီၣ်ဝဲဒၣ်ဒ်အတၢ်ဒီသဒၢန့ၣ် တၢ်ဖျီၣ်လီၤညါကၠိ ဝါကွဲသ့ၣ်တဖၣ်န့ၣ် နဟဲယူၤထီၣ်ဝူန့ၣ် ဖးဘိးကိးကွၢ်ဒီးဖဲလဲၣ်ဒီးကွဲသ့ၣ်တဖၣ်အံၤ မ့ၢ်ကလဲၤယူၤကက့ၤဒီးက့ၤဖဲလဲၣ်နၤ, ဟဲလၢပအိၣ်အံၤဒီး အကထိခိၣ်လိၤလၢပအိၣ်အဖျိနၤဧါ. နမ့ၢ်ဘၣ်ဃးလၢဖါတံၢ်အီၤဒီး ဖါတံၢ်ဖးလၢဃံၣ်န့ၣ် ကွၢ်နကွဲသ့ၣ်တဖၣ်ဘၣ်ဒီးမ့ၢ်ကွဲကလီကလီပျါလဲၣ်, ဟဲယူၤထီၣ်လိၤလၢပအိၣ်ဒီး လီၤဃာ်လၢပှၤပျၢ်လီၤတကၠိၣ်ကၠိၣ်ဖျဲးနၤဧါ. မ့မ့ၢ်လၢကွဲမုၢ်ဆ့ၣ်မုၢ်လၢကယူၤလၢတဖးဖီကလဲၤတလၢက့ၤတလၢလီၤဒီး တၢ်အတၢ်ထိၣ်ခိၣ်လိၤလၢအိၣ် လီၤဃာ်လၢပှၤပျၢ်လီၤပှၤမၢလီၤတကၠိၣ်ကၠိၣ်ယဲ ဒီးဖးဘိးကိးတၢ်တဲဒီးကွဲသ့ၣ်တဖၣ်မ့ၢ်ဖဲလီၤ အထံၣ်ဝဲလၢကနဲကၠီဒုးမ့ၢ်ဝဲလီၤတၢ်န့ၣ်ဧါ. တဘျီန့ၣ် ဖးတီသူကွၢ်တၢ်တဲအီၤ သရၣ်ဖးဘိးကိး နကဲသရၣ်တၢ်အူတၢ်ပီနတယၤတဘၣ်ဘၣ်, တၢ်လၢကွဲတကွဲ အကထံၣ်ပှၤကညီလၢအကၠီဒုးထံၣ်ဝဲသ့ဝဲလဲၣ်, ကွဲသ့ၣ်တဖၣ်ဒီး ကဘၣ်မ့ၢ်ကွဲဒီး တမ့ၢ်မုၢ်ဆ့ၣ်မုၢ်ဂီၤဘၣ်တၢ်တဲအီၤ. မ့ၢ်ဘၣ်ဃးသရၣ်ကၠီၤထ့တၢ်တဲ ကဲကဲကဲ တဲပိာ်တ့ၢ်အါလၢရ့ၣ်, ကွဲသ့ၣ်တဖၣ်န့ၣ် တမ့ၢ်ဒ်သိးကွဲမုၢ်ဆ့ၣ်မုၢ်ဂီၤဘၣ်, ကွဲသ့ၣ်တဖၣ်န့ၣ် ဟဲကဲသးလၢကွဲတၢ်အူတၢ်ပီ ပှၤပျၢ်လီၤဝဲဒၣ်တၢ်တဲအီၤ. ဖးဘိးကိးကနၣ်ဒၣ်တၢ်ဃဲဃဲဒီး ကွဲသ့ၣ်တဖၣ်ပှၤပျၢ်လီၤတၢ်အူတၢ်ပီ မ့ၢ်မတၤတဂၤပျၢ်လီၤက့လဲၣ်နၤ. တဘျီဒီးဖါတံၢ်ဖးလၢဃံၣ်အီၤဒီးတဲဝဲဒၣ်ကဘၣ်ဒီးပှၤခံဂၤသၢဂၤန့ၣ်လီၤဒီး, ဒီးဖးဘိးကိးတဲအီၤ မ့ၢ်ဘၣ်ဒီးပှၤခံဂၤသၢဂၤန့ၣ်မ့ၢ်ပျၢ်လီၤ. ပှၤခံဂၤသၢဂၤန့ၣ် ဘၣ်ဒိဖးန့ၢ်ကလိၣ်က့ၤကူစါယါဘျါသးကဘျါဒီး ကဘၣ်ကံၢ်သီသီသီယ့ၤ, အက့ၤတ့ၢ်ယံၤဒီးကဲထီၣ်လံဒီး မ့ၢ်ပျၢ်လဲၣ်နၤ. အဝဲကွၢ်ဃီၤသရၣ်ကၠီၤထ့မ့ၢ်တၢ်လီၤ ဖျီၣ်တၢ်တဲအီၤကၠီၤထ့, နဆိကမိၣ်မတၤတဂၤတၢ်ဟူးတၢ်ဂဲၤလဲၣ် ဘၣ်ဒီးပှၤသၢဂၤန့ၣ်မ့ၢ်ဝဲလဲၣ်နၤ. ယဆိကမိၣ်ဒီးတမ့ၢ်ဘၣ်တဝဲ သရၣ်ကၠီၤထ့တၢ်တဲအီၤ, ပှၤသၢဂၤန့ၣ်တမ့ၢ်ဘၣ်. အကဲဒၣ်ပှၤပျၢ်ထီၣ်တၢ်တဂၤန့ၣ် အတၢ်စိတၢ်ကမီၤဆူၣ်ဒိၣ်န့ၢ်ပှၤသၢဂၤဘၣ်ဒိန့ၣ်ဒၣ် တၢ်တဲအီၤ. ပှၤတဲကတၢၢ်န့ၣ် ကွဲသ့ၣ်တဖၣ်န့ၣ် ဟဲညါဝူ ကဟဲယူၤလီၤအ့ၣ်ဝဲဒၣ်ပှၤသ့ၣ်တဖၣ်န့ၣ် တကၠိၢ်ဖိန့ၣ် တၢ်သီၣ်ညါ ဘၣ်ဒ်န့ၣ် ဖျိးတၢ်လီၢ်ခံန့ၣ် အပူၤပာ်ပူၤပာ်န့ၣ် ဖျိးနၤ လၢပအိၣ်ဒီးတဖျိး ပအိၣ်ဒီးလၢဖျိးနၤဧၢ. ဘၣ်ဆၣ်သနာ်က့န့ၣ် ကွဲသ့ၣ်တဖၣ်န့ၣ် တဘၣ်တၢ်နီတမံၤဘၣ်နၤ. တကၠိၢ်ဖိန့ၣ် ဟဲယူၤတၢ်ညါသီၣ်ညါ ဖူဖး ဖူဖး ဖူထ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 ူ ပအိၣ်ဒီးဝဲန့ၣ်နၤ. ပှၤဝဲသ့ၣ်န့ၣ် ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ အပှၤသရၣ်ကၠီၤထ့ကွၢ်တၢ်ဃဲးဃဲး ဘၣ်ဃးလၢကွဲသ့ၣ်တဖၣ်န့ၣ် ကွဲလၢပှၤသူလၢတၢ်အူတၢ်ပီဆူၣ်ဒီးကလုာ်မး, တမ့ၢ်ဒ်သိးကွဲမုၢ်ဆ့ၣ်မုၢ်အီၤလၢပှၤရိးတၢ်အူတၢ်ပီလၢပှၤမၤသ့ၣ်လၣ်အူဝၣ်လၣ်အူသ့ၣ်တဖၣ်န့ၣ်ဘၣ်. မ့မ့ၢ်လၢသ့ၣ်လၣ်အူဝၣ်လၣ်အူသ့ၣ်တဖၣ်န့ၣ်န့ၣ် သရၣ်ကၠီၤထ့န့ၣ်မၤဝဲဒၣ်မ့ၣ်အူန့ၣ် အတၢ်အူအီၣ်သ့ၣ်န့ၣ်လီၤ. တၢ်မၤတမ့ၢ်လၢသ့ၣ်လၣ်အူဝၣ်လၣ်အူဒီး မ့ၢ်မၤနာ်က့တမ့ၢ်လၢအန့ၢ်ဘၣ် သရၣ်ကၠီၤထ့န့ၣ်သ့ၣ်ညါဝဲဒၣ်လံနၤဧၢ. ပှၤလၢကွဲသ့ၣ်တဖၣ်န့ၣ် တၢ်တဲဟဲယူၤတဲာ်ဒီးဟဲယူၤတဲာ် ဟဲယူၤတဲာ်န့ၣ် ပအိၣ်ဒီးပျၢ်န့ၣ် တူၢ်တၢ် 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 ပှၤပိာ်ဖးသးဒီးဖဲန့ၣ်နၤ. ပှၤဝဲယူၤတဲာ်ဖဲန့ၣ်တဖျၢၣ် ပှၤန့ၣ် ပှၤသရၣ်ဖးလၢဃံၣ်ဒီးကွၢ်လိာ်ညါလၢၤဘၣ် ကွၢ်ဃီၤဖိဒိၣ်ကၠီၤထ့န့ၣ် တၢ်တဲအီၤဖိဒိၣ်ကၠီၤထ့ဧၢ, ပှၤတံၤဒဲးနကဘၣ်မၤတၢ်တမံၤမံၤဧါသၢနၤဒ်ဒဲး, ပှၤတမံၤမၤဝဲဒီး ပှၤဒီးကွဲသ့ၣ်ဒီးတဲာ်လဲၤလိာ်ဒ်ဘၣ်ဒီးတပ့ၢ်ဘၣ်, နကဘၣ်သူနတၢ်အူတၢ်ပီလၢမ့ၣ်အူဟါန့ၣ်လီၤ, နကဘၣ်မၤအူအီၣ်က့ၤခဲလၢာ်လီၤ, ပှၤမ့တမ့ၢ်အီၤဒုးမုၢ်ကဟါန့ၢ်ပှၤဖိဒိၣ်ဧၢ တဲဝဲ. တဘျီဖးတီသူဒီး အဖိခွါသ့ၣ်မတၤဒီး ဖးဘိးကိးသ့ၣ်မတၤ ဒီးတၢ်တဲအီၤကၠီၤထ့ခွါထ့, မၤတထံၣ်မၤတထံၣ်တဲဝဲဒၣ်, ယကခိးကွၢ်ယဘၣ်ထံၣ်, ဖးဘိးကိးတဲဝဲဒၣ်, မ့ၢ်ဘၣ်ဃးလၢပှၤသ့ၣ်တရၢအံၤဒီး တၢ်အူတၢ်ပီဒီး အါဘၣ်လၢကၠီ သရၣ်ကၠီၤထ့မ့ၣ်အူန့ၣ် အူအီၣ်ခဲလၢာ်တဲဝဲ. သရၣ်ကၠီၤထ့တဲတဲစှၤလီၤ တဲဝဲသးကမၤစၢ်ပၠးနသုဒၣ်ဝဲ, သရၣ်ကၠီၤထ့န့ၣ်သ့ၣ်ညါလံမၤတန့ၢ်ဘၣ်. တဘျီန့ၣ် သရၣ်ကၠီၤထ့န့ၣ်ရိးတၢ်အူတၢ်ပီန့ၣ် နံၤနူၤ နံၤနူၤန့ၣ် အဝဲရိးဒီးရိး ရိးရိးရိးဖဲန့ၣ်တပျၢ်ဖိန့ၣ်အူလီၤဖှိၣ် လီၤဃူန့ၣ် ပှၤတၢ်ဒီသဒၢန့ၣ် မ့ၣ်အူလါကဲၤတၢ်ညါန့ၣ် လၢကွဲသ့ၣ်န့ၣ် ဟဲယူၤတဲာ်ညါပီညါ ဝဲယူၤတဲာ်န့ၣ် ပှၤအိၣ်ဒီးအူအီၣ်ဒီးကလါနၤဧၢ, ဖးဘိးကိးကွၢ်ထီၣ်လၢတဲာ်ထီၣ်လံနၤ, ဖလီၤ, ဆိကမိၣ်သးလၢကကိးကကျၢၤမးဘၢဘၢန့ၣ်ဧါဒီး, ဘၣ်ဒီးသရၣ်သးကၠီထ့မၠိၣ်ဒံးဘၣ်လီၤ အူအီၣ်မ့ၢ်ကၠီမး, တဲပီကတၢၢ်ဒီး, ဝံၤဒကွဲးသ့ၣ်န့ၣ် အူအီၣ်ဝဲန့ၣ် ဖျီဒၣ်လီၢ်ခံမနံၤတကဒါခံဒါ, လၢမ့ၣ်အူလီၤပ့ၤန့ၣ် ဟဲက့ၤယူၤတဲာ်လီၤနၤဧၢ, ယူၤတဲာ်ဝံၤယူၤတဲာ်က့ၤ, ယူၤတဲာ်ဝံၤယူၤတဲာ်က့ၤနၤ, ဝ့ၢ်ဖးဘုကိးကွၢ်ထံကီၢ်ပူၤအီၤ, ဒီးကွဲးသ့ၣ်ရဲၣ်ဖဲလဲၣ်, မ့မ့ၢ်ဒ်သိးကွဲးမုၢ်ဆ့ၣ်မုၢ်ဂီၤဒုးနတၢ်အံၤဒုး, ဘၣ်ဒီးသရၣ်ကၠီထ့ သးကၠီကၠီထ့မ့ၣ်အူခါဒုး ကဘၣ်အူအီၣ်ဝဲက့ၤနၤ, ဖျီတသံမးနၤ, ဟါ, အဖါတံၢ်ဖးလၢဃံတၢ်တဲအီၤ တၢ်ဝဲတမ့ၢ်လၢကွဲးမုၢ်ဆ့ၣ်မုၢ်ဂီၤဘၣ်, တမ့ၢ်တၢ်သ့ၣ်ရဲၣ်န့ၣ် ဟဲကဲသးတၢ်အူတၢ်ပီတၢ်တဲအီၤ, ဒီးဖးဘုကိးတၢ်တဲအီၤဒီး လၢညါဒီးပှၤမၤပျၢ်လီၤတၢ်အူတၢ်ပီနာ်က့သ့ၣ်ဂ့ၤဒီး ဟဲဘၣ်မ့ၢ်သးကၠီထ့မ့ၣ်အူခါမ့ၢ်တၢ်အူထီၣ်မ့ၢ်ခဲလၢာ်မ့ၢ်, တၢ်တဖှဲးတၢ်တအူအီၣ်ဖျိးတဝဲဒၣ် တဘျီန့ၣ်မ့ၢ်ဘၣ်ဃးလၢအဖါတံၢ်န့ၣ်စ့ပၠးအီၤဒီး, မ့ၢ်ဘၣ်ဃးလၢပှၤသိလၢသ့ၣ်လၢအူဝဲလၢအူပှၤဒုးကဲထီၣ်လၢကွဲးသ့ၣ်ရဲၣ်န့ၣ် အူအီၣ်သ့, တၢ်တခါဒီးယဆိကမိၣ်ဒီး တမ့ၢ်လၢပှၤသိလၢသ့ၣ်လၢအူဝဲလၢအူဘၣ်, တၢ်မ့ၢ်ပှၤသူလၢမနုၤလဲၣ်ဒ်တယၤတဘၣ်ဘၣ်တဝဲဒၣ် ဟဲကဲသးန့ၣ်, ပှၤနဘျီဝဲကွၢ်သရၣ်ကၠီထ့မ့ၢ်န့ၣ် ပှၤကွၢ်ဖှိၣ်အီၤသရၣ်ကၠီထ့မ့ၢ်နၤ, သရၣ်ကၠီထ့န့ၣ်တဲအါတဲကၢဘၣ် ကွၢ်ဒီးယၢ်ဟီ, ယၢ်ဟီယၢ်ဟီတယၢ်ဖိလီၤန့ၣ် သရၣ်ကၠီထ့န့ၣ် ဆိကမိၣ်တၢ်လၢသးပူၤ ပှၤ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 ပျၢ်လီၤတၢ်ကစၢ်တဂၤဒီး ပှၤတၢ်ကၠိတၢ်ကမီၤဖးဆူညါမး, ပှၤကွဲးသ့ၣ်ရဲၣ်အံၤ ဘၣ်ဒီးသးမ့ၣ်အူမးဒီးတလီၤပ့ၤဘၣ်ဒီး တသံဘၣ်ဒီး, ဘၣ်မနုၤဃိလဲၣ် မ့ၣ်အူအီၣ်လဲၤမးတသံဘၣ်, တၢ်လၢမ့ၣ်အူအံၤန့ၣ် အီၣ်လဲၤတၢ်န့ၣ်ခဲလၢာ်ဒီး အီၣ်လဲၤတၢ်တန့ၢ်ဘၣ်တမံၤန့ၣ် လၢထံလီၤ. အဝဲဆိကမိၣ်နၤဘၣ်သူလၢခိၣ်နူာ်လံ, မ့ၢ်ကဘၣ်မၤအီၤယဲလဲၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ တၢ်တဲဝဲဒၣ်သရၣ်ဖးတိၢ်ဘီရၤ သရၣ်မၤန့ၢ်ရၤဒီးဖံလၢ်ရၤ အဝဲသ့ၣ်သ့ၣ်သၢန့ၣ် တၢ်တဲဝဲကွၢ်လီၤဖဲစလိပူၤန့ၣ် တၢ်နံၤထီၣ်လီၤလံနၤ ဝဲဖံလၢ်ဝဲန့ၣ်လံ ဖံလၢ်တဲဖျီတၢ်အံၤ, ဒီးသရၣ်ကၠီထ့ဒီးဖျီ, ဘၣ်ဒီးပှၤသၢဂၤအံၤတဘၣ်ယၤဒီး ပမၤတနၢၤဒီးကၠိမီၤဆူၣ်, ဘၣ်မ့ၢ်လၢသးမိၢ်ဒိၣ်ဒီးဖျီ, ကကွၢ်မ့ၢ်လီၤဖိသၣ်လဲၤမး နကွၢ်မဲာ်သၣ်န့ၣ် နကွၢ်မဲာ်သၣ်န့ၣ်, ဝဲကွၢ်လီၤဖဲထံကပူၤန့ၣ်, ဖျါညါကြၢးလီၤ ဟီဆီ 3D HD ဘၣ်နၤ ဝဲဖျါစ့တံၢ်လၢ်နၤ, မ့ၢ်ဘၣ်ဃးလၢပကတဲမးသရၣ်မၤန့ၢ်ဒီး အၢဒၣ်တၢ်တဲအီၤမိၢ်ဒိၣ်, ဝ့ၢ်နဝဲတၢ်ကၠိတၢ်ကမီၤဆူၣ်တံၢ်ဒီး သရၣ်ကၠီထ့မၤဟးဂီၤနကွဲးသ့ၣ်ရဲၣ်မးတန့ၢ်အီၤမ့ၢ်, ဝ့ၢ်, ပှၤဖးလီၤကမၢဖးလီၤကမၣ်ညါ အဝဲသူၣ်ခုသးခုနၤ, သရၣ်မၤန့ၢ်ဒီးဝဲဒၣ်ဖံလၢ်အၢခံဂၤန့ၣ်, တဘျီန့ၣ် သရၣ်ဖးတိၢ်ဘီန့ၣ် တၢ်တဲအီၤကဲဒီးတဲအီၤ ဒိၣ်ဖုပှၢ် ဒိၣ်မုၢ်ပှၢ်, သုတဘၣ်လိၣ်သူၣ်ခုသးခုဒံးတဂ့ၤ, ဘၣ်မနုၤဃိလဲၣ် တၢ်ဖံးတၢ်မၤဝဲတဝံၤဒံးဘၣ် နသ့ၣ်ညါလီၤမ့ၢ်ဧါ, မ့ၢ်ဘၣ်ဃးလၢသရၣ်ကၠီထ့ဒီးအကၠိကမီၤဆူၣ်ထဲလဲၣ်တဆူၣ်ထဲလဲၣ်န့ၣ်, အဃိန့ၣ် မ့ၢ်ဘၣ်ဃးလၢကွဲးသ့ၣ်ရဲၣ်ဒီး ဘၣ်သ့ၣ်သ့ၣ်ဒီး မၤဝဲကန့ၢ်ဒီး ပတၢ်လၢညါပတၢ်အူတၢ်ပီကွဲးမးဒီး အတၢ်မၤပတၢ်န့ၢ်ဒံးဒီး, အဘျီန့ၣ် ဖံသးပှၢ်ဖံဖးဒိၣ်န့ၣ် အဝဲကၠီထီၣ်ဝဲမဲာ်သၣ်နၤ, တုၤလၢကၠီထီၣ်မဲာ်သၣ်န့ၣ် ကွၢ်ဒၣ်တၢ်ဖးတိၢ်ဘီမဲာ်သၣ်န့ၣ် ကဲဒၣ်တဲအီၤသရၣ်တိၢ်ဘီ, တၢ်ဝဲန့ၣ်ပှၤဂုၤပှၤဂၤတၢ်အူတၢ်ပီ, တမ့ၢ်ယတၢ်အူတၢ်ပီဘၣ်. မ့မ့ၢ်လၢယတၢ်အူတၢ်ပီန့ၣ် သရၣ်ကၠီထ့န့ၣ်သ့မၤဝဲတန့ၢ်ကပြီဘၣ် တၢ်တဲအီၤ. တဘျီဒီးအဝဲနံၤလံ, နံၤမးလီၤကၢ်လီၤကု, မ့မ့ၢ်သရၣ်ဖးတိၢ်ဘီန့ၣ် ဆိကမိၣ်ထီၣ်တၢ်လၢအသးပူၤန့ၣ် ဃဲဃဲ, သုနံၤဆူဘၣ်ကၠီ, သုသူၣ်ဖှံသးဖှံဘၣ်ကၠီ, သုတသ့ၣ်ညါဘၣ် သရၣ်ကၠီထ့န့ၣ် အဂ့ၢ်အကျိၤကဲလဲၣ် အခိၣ်နူာ်ဖျဲးကဲလဲၣ်. ခါခါန့ၣ် သးကွၢ်လီၤန့ၣ် ဒ်သိးသရၣ်ကၠီထ့န့ၣ် အကူၣ်ထီၣ်ဖးလီၤတၢ်ကၠိကၠိယဲ, မ့ၢ်အခိၣ်နူာ်ပူၤဒုး မ့ၢ်အတၢ်ကူၣ်ထီၣ်ဖးလီၤ, အတၢ်ဆိကမိၣ်ဆိကမးမတၤဒုးအိၣ်လဲၣ်မး ပတသ့ၣ်ညါဘၣ်. မ့ၢ်နသုသၢသုနံၤဆူဘၣ်ကၠီ, ကကုတၢ်မ့ၢ်ကဲလိာ်သးန့ၣ် သုတမံၤမံၤဒုး သုတဘၣ်လိၣ်ဟီၣ်သုတဘၣ်ယၢၤတဂ့ၤ, သုဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤ. ယဒုးဆိကမိၣ်လၢသးပူၤန့ၣ်ဃဲနၤ. ပှၢ်နၤမ့မ့ၢ်လၢ ပှၤသၢဂၤန့ၣ် နံၤညါလီၤကၢ်လီၤကု, နံၤဝဲပဲာ်အါလီၤ ပှၢ်သရၣ်ဖးတိၢ်ဘီသဲကွၢ်ဝဲတမိၢ်လၢၤယံၢ်ဘၣ်နၤဧၢ, ဒီးတၢ်တဲမ့ၢ်ဘၣ်မိၢ်ဒိၣ်, သုနံၤမးတဘၢဘၢန့ၣ် သုသူၣ်ခုသးခုယဲန့ၣ်တဂ့ၤ. တၢ်လၢသရၣ်ကၠီထ့ဒ်တမ့ၢ်ပှၤကညီကလိာ်ကျါဘၣ် သုတဘၣ်လိၣ်ဆိကမိၣ်ဆံးတဂ့ၤဧါ. အမိၢ်ဒိၣ်န့ၣ်ကွၢ်ဃီသရၣ်ဖးတိၢ်ဘီန့ၣ် သးဆ့ရ့ၣ် သးဆ့ရ့ၣ်မိၢ်ဒဲး, တမံၤမံၤတမံၤမံၤန့ၣ် သုခိးကွၢ်န့ၣ်ကဲလံ, နကွၢ်တထံၣ်, သရၣ်ကၠီထ့န့ၣ် မၤတၢ်တဘၣ်ပိာ် မၤတၢ်တဘၣ်တၢ်နီတမံၤဘၣ် အိၣ်ဒီးကလံၤဘၣ်ခိးလီၤတၢ်သံအခိၣ်တမံၤလီၤနၤ. ပှၢ်နံၤဆဲးဒၣ်ယဲနၤ, မ်သရၣ်ဖးတိၢ်ဘီန့ၣ် ဂံၢ်ဂုာ်မၤခိၣ်ယဲနၤ, တဲအါတဲစှၤလၢၤဘၣ်နၤ. ပှၢ်ပမ့ၢ်တဲလၢသရၣ်ကၠီထ့ကဒီးတကပၤန့ၣ်, ပှၢ်ကွၢ်တဘၣ်ဃးလၢကွဲသရၣ်န့ၣ်, ဟဲယူၤတဲာ်ဝံၤ ဟဲယူၤတဲာ်က့ၤနၤ, ပှၢ်တဲတဲတဲ တဲတဲတဲ တဲတဲနၤဧၢ. အူအီၣ်ဝံၤဟဲယူၤ အူအီၣ်ဝံၤဟဲယူၤနၤ. ပှၢ်အပဲာ်အါပဲာ်အါန့ၣ် သရၣ်ကၠီထ့န့ၣ် ကွၢ်ထံတၢ်ဃဲဃဲ ကွၢ်ထံဝဲကွဲသရၣ်န့ၣ် တၢ်တွဲလၢန့ၣ်ဘ့ၣ်လၢဘ့ၣ် ကွၢ်ထံအဘှီဘှီဘှီတဖျၢၣ်ဖိန့ၣ် လၢအကျါနၤဧၢ, အမဲာ်သၣ်ချံန့ၣ်လဲၤတလံၣ်ဘၣ်ဝဲ ကွဲလၢအကျါတဘ့ၣ်နၤ. ကွဲလၢအကျါတဘ့ၣ်န့ၣ် တၢ်တွဲဘၣ်လၢမ့ၣ်အူန့ၣ် ပှၢ်တဘျီခီၣ်န့ၣ် အဝဲတူၢ်ယူၤတူၢ်ပျၢ်ယဲ လၢအကျါတဘ့ၣ်န့ၣ် အဝဲလီၤ တဲာ်ဝဲဒၣ်နၤ, လီၤတဲာ်န့ၣ် တၢ်တဲဝဲဒၣ် လီၤတဲာ်ဖဲတၢ်ခိၣ်တၢ်ဃၢၤန့ၣ် တၢ်လီၤမၤသး စုကၠီစုကၠီ အိၣ်ဒီးဝဲဒၣ်ဖဲန့ၣ် ဆူၣ်အပူၤတဆူခံဆူယံၤ, ဆူၣ်အပူၤနီၢ်ကသ့ အတၢ်အိၣ်လီၤထံဖဲန့ၣ်တချုးတချုး တၢ်တဲဝဲဒၣ်. တဘျီန့ၣ် အကွဲတဘ့ၣ်န့ၣ် လီၤတဲာ်တုၤဝဲဆူၣ်အပူၤလီၤန့ၣ် အတၢ်လီၤပ့ၤလီၤလီၤမၢ်ဖဲန့ၣ်နၤဧၢ. ပှၤလီၤပ့ၤလီၤမၢ်န့ၣ် ပှၤသရၣ်ကၠီၤထ့တနံၤလံ, ဒ်သိးတၢ်ဟ့ၣ်ဝဲဒၣ်အဆူးအဆဲး တၢ်ထံတၢ်တီကစၢ်ဟ့ၣ်အီၤအဆဲးဒီးကၠိကၠိယၤဒီး ပှၤတဘျီန့ၣ် သရၣ်ကၠီၤထ့ဒုးတမၤယံာ်မၤနီၢ်သးလၢၤဘၣ်. သရၣ်ကၠီၤထ့န့ၣ်ရိးတၢ်အူတၢ်ပီန့ၣ် နံၤနူ နံၤနူနံၤနူတပျၢ်ဖိန့ၣ် အူလီၤအိၣ်ဖှၣ် အိၣ်ဖှၣ် အိၣ်ဖှၣ် အူလီၤဝံၤန့ၣ် လၢမုၢ်ဖးဖီန့ၣ် တၢ်အိၣ်လီၤမၤညါခဲအံၤယုၢ်ကျါနၤ, ဒ်သိးမူခိၣ်ကစူၤန့ၣ် ပှၤနၤ, တဘျီန့ၣ်မ့ၢ်ဘၣ်ဃးလၢဖးဘိးကီးန့ၣ် ကွၢ်ဖးတီသူမ့ၢ်သးန့ၣ် ကဲတၢ်တဲအီၤ တီသူတီသူ, နဆိကမိၣ်ဒံး အဝဲဒၣ်သးကၠီၤထ့ကမၤဝဲပိၢ်စၢ်ယဲလဲၣ် သ့ၣ်ညါယၤဟါ. ဖးတီသူတၢ်တဲဒီးဘိးကီးသ့ၣ်ညါဘၣ်, နမ့ၢ်အဲၣ်ဒိးသ့ၣ်ညါဒီး နကၠီၤထ့န့ၣ် အကမၤမနုၤလီၤ. သးကၠီၤထ့ကမၤမနုၤလဲၣ်မၤလီၤန့ၣ် သးသ့ၣ်ညါလံ, ပစးစၢ်ပၠးနၤကဲန့ၣ်ဒီး နစံးဆၢအီၤတဘၣ်တဲဝဲ, စံးဆၢဘၣ်ဘၣ်တဲဝဲဒၣ် ဝဲပတကျၢၤဒ်သိးနၤ နကဲသရၣ်တၢ်အူတၢ်ပီတဲဝဲ တဲကဲဝဲဒၣ်ဖးဘိးကီး, ဖးဘိးကီးန့ၣ်နံၤဒီးမိၢ်လံမိၢ်လံ, ဝဲတၢ်တဲတၢ်အၢဒီးတပျၢ်ပူၤန့ၣ် ကလံၤဟဲက့ၤန့ၣ် ခံထံၣ်သၢထံၣ်တပျၢ်ပူၤန့ၣ် မူခိၣ်စူၤလီၤညါဂီၤဂီၤနၤ, လၢမူခိၣ်စူၤလီၤန့ၣ် မူခိၣ်သရၣ်န့ၣ် တၢ်တဲဘၣ်ဝဲဒၣ်ကွဲသ့ၣ်တဖၣ်န့ၣ် တၢ်ကွဲသ့ၣ်န့ၣ် ဟဲကဲသးလၢပှၤကညီအဃံၣ်လီၤဒီး အဃံၣ်န့ၣ် ကဲဒၣ်ဟီၣ်ခိၣ်ကပ့ၤလီၤဒီး ဘၣ်လၢထံလၢလီၤကဘူၣ်ဝဲသ့ၣ်, တၢ်တီၢ်ဖိန့ၣ် တၢ်သၣ်ညါဆူၣ်ဆှါ ဆူၣ်ဆှါ ဆူၣ်ဆှါ တပျၢ်ဖိန့ၣ် ကွဲသ့ၣ်တဖၣ်န့ၣ် လီၤမၢ်မးလၢကၠီ, ပှၤလီၤမၢ်မးလၢကၠီန့ၣ် မ့ၢ်ဘၣ်ဃးလၢဖံလၢအၢန့ၣ်ကွၢ် တမ့ၢ်ဘၣ် တမ့ၢ်ဘၣ် တၢ်ဝဲဒၣ်တမ့ၢ်ဘၣ်, ယတူၢ်လိာ်တသ့နီတစဲးဘၣ်, ယတလီၤနၤယံၤဘၣ်, ဒီးသရၣ်ကၠီၤထ့ဧါဒီး မၤပျၢ်က့ၤဘၣ်ဃးလၢယမိၢ်ဒိၣ်တဂၤ ယကွဲသ့ၣ်တဖၣ်န့ၣ်ဒီး ယတနာ်ဘၣ်ဝဲဒီး ယတလီၤနၤနီတစဲးဘၣ်. ဝဲဒ်သိးဝဲသူၣ်တမံသးတမံနၤဧၢ, ဒီးသရၣ်မၤန့ၢ်တၢ်ဒီးပှၤ သရၣ်ကၠီၤထ့ဧါဖဲလဲၣ်, က့ၤမ့ၢ်သးလၢကသံသံကသံသံဖဲန့ၣ်ဒီး တၢ်အဝဲမၤပျၢ်က့ၤနမိၢ်ဒိၣ်န့ၣ် အကွဲန့ၣ်န့ၣ်က့ၤဧါ. တဘျီန့ၣ် မ့ၢ်ဘၣ်ဃးသရၣ်ဖးတိၢ်ဘီန့ၣ် ကွၢ်ဃီၤအဝဲသ့ၣ်သ့ၣ်ခံဂၤန့ၣ်မဲာ်သၣ်န့ၣ် ဒီမုၢ်ပှၢ် ဒီဖုပှၢ်, ဒီမုၢ်စၢ်, ယတဲနၤလံတမ့ၢ်ဧါ, တၢ်လၢသရၣ်ကၠီၤထ့သုတဘၣ်လိၣ်ဆိကမိၣ်ဆံးတဂ့ၤ, ပှၤဝဲတမ့ၢ်ကလီကလးဘၣ်. သုဆိကမိၣ်ဆံး သုတအိၣ်လၢတၢ်ပလီၢ်ပဒီပူၤဝဲ, တဲကတၢၢ်န့ၣ် အမိၢ်ဒိၣ်န့ၣ်ကလံၤသီၣ် ဝါ, အဝဲကိးမးနၤယဲနၤဧၢ, ဘၣ်ဒိထီၣ်ကဒၢကဒၢနၤဧၢနၤ, ကွၢ်ဖဲဘၣ်ဃးလၢအဝၤလီၤစုလိၤဖဲအမၤလီၤဝဲဃံၣ်အခီၣ်တခါန့ၣ်, အတၢ်လူၤကိၢ်အူကိၢ်ဖးထီၣ်နၤဧၢ, ကိၢ်အူကိၢ်ဖးထီၣ်ကဒၢ ကဒၢကဒၢလီၤန့ၣ်, ဝါမ့ၢ်ဘၣ်ဃးလၢဖံလၢန့ၣ် ကွၢ်တၢ်မိၢ်ဒိၣ်န့ၣ် ဖျီၣ်တၢ်တဲအီၤရၣ်မိၢ်ဒိၣ်, မၤကယီလီၤနၤဟါ, ဒီးသရၣ်ကၠီၤထ့တဂၤဒီး မၤပျၢ်က့ၤမၤဟးဂီၤလၢနကွဲတၢ်အူတၢ်ပီသ့ၣ်တဖၣ်န့ၣ်အန့ၣ်မး, ဒီးအမၤတဝဲပိၢ်စၢ်ယလဲၣ်နၤန့ၣ်, ဒီးဘၣ်ယၤမၤလၢမ့ၣ်အူဖးဆါမးမၤတန့ၢ်ဒီး အလဲၤပျၢ်ဝဲလဲၤသ့ၣ်ညါဝဲနံၤယလဲၣ်နၤ ပှၤနၤတၢ်တဲဝဲဒၣ် သရၣ်ကၠီၤထ့တဂၤဒီး ပှၤဝဲပှၤဖးဖံးညါမး. ဝဲနဘျီန့ၣ် မ့ၢ်ဘၣ်ဃးသရၣ်ဖးတိၢ်ဘီတၢ်တဲအီၤမိၢ်ဒိၣ်, နထံၣ်န့ၣ် ယတဲနၤလံ, နတဘၣ်လိၣ်ဆိကမိၣ်ဆံးသရၣ်ကၠီၤထ့ရ့ၣ်, ယဟ့ၣ်ပလီၢ်နၤဝံၤလံ နတပလီၢ်နသးဘၣ်. တၢ်တဲအီၤကိၢ်တဂ့ၤကိၢ်တဂ့ၤ, ဘၣ်မနုၤဃိလဲၣ် သရၣ်ကၠီၤထ့န့ၣ် ယဆိကမိၣ်ဆံးအီၤတစဲးဖိတၢ်လီၤ. ဘၣ်ဆၣ်သနာ်က့န့ၣ် ဖဲယပျၢ်လီၤကွဲတခါန့ၣ် တမ့ၢ်လၢယမၤပှၢ်တၢၢ်ဒံးဘၣ်, ဒီးယတဲနသုနသုတိၢ်နီၣ်တဘၣ်အီၤ, ယကစးထီၣ်ဆိလၢပတီၢ်ပူၤန့ၣ် ယကမၤဒ့ယဒ့ဆူၣ်ထီၣ် ဒ့ယဒ့ဆူၣ်ထီၣ်လီၤ ခိးကွၢ်ဆိဘၣ်ကဲ ကွဲဖဲယပျၢ်တခါန့ၣ် တကးန့ၣ် ယအဲၣ်ဒိးမၤစၢ်ပၠးကွၢ်ဒံး, မ့ၢ်သရၣ်ကၠီၤထ့တဂၤန့ၣ် အတၢ်စိတၢ်ကမီၤမ့ၢ်အတၢ်ဆူၣ်ထဲလဲၣ် ကိးထဲလဲၣ်န့ၣ် ယအဲၣ်ဒိးစၢ်ပၠးတၢ်လီၤ တၢ်တဲ အကွဲးဖးဒိၣ်န့ၣ် အိၣ်ဒံးဒီဒံးဒီး ခိးကွၢ်ခိးကွၢ်ဒီး တဘျီဒ်န့ၣ် မ့ၢ်ဘၣ်ဃးလၢသရၣ်မၤန့ၢ်ဒီးဖံလၢန့ၣ် ကွၢ်ဒီးမိၢ်ဒိၣ်မ့ၢ်န့ၣ် ကဲတၢ်တဲအီၤမိၢ်ဒိၣ်, တမံၤမံၤတမံၤမံၤ နဘၣ်မၤဝံၤမၤစ့က့ၤလၢဖျဲၣ်လၢချ့လီၤဒီး, ကိၢ်ရ့ၣ်ကိၢ်ရ့ၣ် မၤဘှီဘှီမၤဘှီဘှီ တမ့ၢ်လၢအစံၣ်ကပူၤလီၤဘၣ်ဝဲ, မုၢ်နံၤထီၣ်ဘးလံ, ကဘၣ်သံတၢ်တၢ်လီၤ တၢ်တဲအီၤ. တဘျီန့ၣ် သရၣ်ဖးတိၢ်ဘီန့ၣ် ဟ့ၣ်ပလီၢ်ကဒီးလံ တၢ်တဲအီၤမိၢ်ဒိၣ်ဧၢ, ဆိကမိၣ်ဆံးတဂ့ၤ သရၣ်ကၠီၤထ့ဂၤအံၤန့ၣ်, သးကွၢ်ဆၢၣ်မဲာ်ဘၣ်ဒီးန့ၣ် တၢ်ဖးယံာ်ညါ တၢ်တဲအီၤသးသ့ၣ်ညါ ပှၤဝဲဆူၣ်ထဲလဲၣ်န့ၣ်, ကိၢ်တဂ့ၤယတဲနၤ, ယမ့ၢ်တဲနၤအိၣ်ဃိဒီးန့ၣ်အိၣ်ဃိဒိၣ်, မၤဟးဂီၤဒၣ်ယကွဲသ့ၣ်တဖၣ်န့ၣ်လၢအမူခိၣ်စူၤထံ မူခိၣ်စူၤထံသ့ၣ်တဖၣ်န့ၣ် ကလီကလးလီၤဒီးဒၣ်ဝဲ, ယကမၤပၠးက့ၤလၢ ယကစၢ်မူခိၣ်စူၤထံတထံၣ်, မ့ၢ်ကမၤတဝဲပိၢ်စၢ်လဲၣ်ကွၢ်ဒံး, မ့ၢ်မၤဝဲကန့ၢ်ယၤ တဘျီန့ၣ် ဖံလၢအၢဒီးဖးတိၢ်ဘီနာ်က့သ့ၣ် တၢ်တဲဝဲဒၣ်ပှၤသးတနၢၤဒိၣ်ယွၤယၤနၤ တၢ်အီၤဒီးမိၢ်ဒိၣ်, ဒီးနတၢ်န့ၣ် နမၤဒီးလၢမူခိၣ်စူၤထံဒီးဒ်နတၢ်မၤကဘၣ်န့ၢ်ဒီးဧါ, တၢ်လၢန့ၣ်တဂၤမၤမူခိၣ်စူၤထံသ့ဒီး, ယမူခိၣ်စူၤထံန့ၣ် တဒ်သိးပှၤကညီဂုၤအဂၤမူခိၣ်စူၤထံဘၣ်. မ့ၢ်ဘၣ်ဝဲသ့ၣ်န့ၣ် ဘၣ်သ့ၣ်န့ၣ် တၢ်အူတၢ်ပီဟးဂီၤသ့ၣ် နတဲတသ့ဘၣ်. ခိးကွၢ်က့ၤလံ ခိးကွၢ်က့ၤလံ ဟံးန့ၢ် remote မၤဒိၣ်ဒီးကလုၢ်ကွၢ်လီၤဖဲထံပူၤန့ၣ် remote တအိၣ်နၤ တဲလိာ်ကွဲလီၤဒီပုၢ်ဒီဝဲၢ်န့ၣ် ဝဲနၤ, တဘျီန့ၣ် မ့ၢ်ဘၣ်ဃးလၢဖံသးပှၢ်န့ၣ် အဘံလီၤကဒီးအမဲာ်ဒီး အဝဲရိးဒီးတၢ်အူတၢ်ပီဒီး အဝဲရိးတၢ်အူတၢ်ပီနၤဧၢ, ပှၤပမ့ၢ်တဲလၢသရၣ်ကၠီထ့ကဒီးတကပၤန့ၣ် တုၤလၢမၤသံက့ၤဝဲကွဲသ့ၣ်ရၢၢ်န့ၣ်လၢာ်လီၤဒ်န့ၣ် အဝဲသ့ၣ်န့ၣ် ထွဲတခီဒီးဟဲက့ၤကဒီးနၤ, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤန့ၣ် တၢ်တွဲကအိၣ်ဝဲပနံး 10 နၤလၢလီၢ်ခံန့ၣ် တၢ်သီၣ်ညီ ဝ့ၢ်တၢ်သီၣ်န့ၣ် ဒီးမ့ၢ်ဘၣ်ဃးလၢ ပကတဲမးဖးဘိကီးကနၣ်ထံတၢ်ဃဲ ဒီးနၢ်ကုဒီးလံနၤ ပှၤနၢ်ကုဖးဖျဲၣ်ဖးဆါညါ ယဲဝဲဒၣ်ကနၣ်ကနၣ်မတၤမတၤဒုးဟဲသီၣ်တခါလဲၣ်နၤ, နၤကနၣ်ယၤကနၣ်ဃဲ ဃဲဃဲ, ဖးဘိကီးတဲဒၣ်တၢ်သီၣ်ခါလီၤဃးလၢကလံၤဟဲသီၣ်လဲၣ်နၤ, နၤကနၣ်ယၤကနၣ် မ့ၢ်နီၤယဲ တဘျီန့ၣ်နၤ ပှၤဖးတံၢ်ဖးလၢအဃံအကနၣ်ဃီဒၣ်ဃဲ တၢ်ကဘၣ်ဒီးလၢကလံၤမုၢ်ဧါဒီး, ဒီးမ့ၢ်ဘၣ်ဃးဒီးလၢဖးဘိကီးဒီးတဲဝဲဒၣ်လၢကလံၤမုၢ်ကလံၤမၢ်နီၤယဲလဲၣ်, ဒီးတၢ်ကိၢ်လီၤပှ့ၤလံက့ၤဒီးလၢကလံၤမုၢ်ကလံၤမၢ်နီၤယလီၤနၤဧါ, သရၣ်ကၠီထ့တဲအဘီၣ်ဒီးတၢ်တခါဒီး ကဲဒၣ်ပှၤကညီလၢပျၢ်လီၤဒီးတၢ်အူတၢ်ပီလီၤလံဧါဒီး ဖးဘိကီးကွၢ်ထီၣ်ဝဲဒီးပှၤသ့ၣ်တဖၣ်ဖဲလဲၣ် တၢ်တိၢ်နူၤတိၢ်နီၣ်တအိၣ်ဘၣ်မ့ၤတကျၢၤဒီးတၢ်ဘၣ်ကမၣ်ဘၣ်ဟီ တၢ်အၢတၢ်သီအံၤ မၤလီၤညါတမံၤဝံၤတမံၤ တမံၤဝံၤတမံၤယဲလဲၣ်, တဲပီကတၢၢ်ဒီး လၢယတၢ်ဖျါညါသိယုၢ်ဒီး တကၠီဖိန့ၣ် ကလံၤမုၢ်ဟဲညါ ဝ့ၢ်ဘၣ်ဃးလၢသ့ၣ်ဒ့ဝၣ်ဒ့သ့ၣ်ထူၣ်မနုၤထူၣ်န့ၣ် လၢတၢ်ဖးဖီန့ၣ် တကျိၤဖးဒိၣ်နၤဧၢ ဝ့ၢ်, မ့ၢ်ဘၣ်ဃးလၢဖးဘိကီးကွၢ်ထီၣ်ထံၣ်န့ၣ် အမဲာ်သၣ်ချံန့ၣ်ကျိၤထီၣ်မးနၤ တၢ်ကၠီထ့မၤယလီၤနၤဧါ, ဝ့ၢ်ကလံၤမုၢ်ဖးဒိၣ်မး အိၣ်တပှၢ်တၢၢ်ဒ်န့ၣ် သ့ၣ်ကါဝါကါနၤဧၢ, အဖါတံၢ်သ့ၣ်ကွၢ်ဒ်မဲာ်သၣ်ချံကျိၤလၢကၠီ, သရၣ်ကၠီထ့န့ၣ်ကွၢ်တၢ်ဃဲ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 နၤ, ဝ့ၢ်ကလံၤမုၢ်န့ၣ်ဟဲဘူးထီၣ်ဘူးထီၣ်လံနၤဧၢ, သရၣ်ကၠီထ့န့ၣ်တဲဖးဘိကီးန့ၣ် ကဲပုၢ်ဒ့ဧၢ, တမံၤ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 န့ၣ်ဘိကီး, လဲၤကွဲဘၣ်ဃးနဖါတံၢ်ဒီးနခွါနကၠီသ့ၣ်တဖၣ်န့ၣ်, လဲၤကွဲဆၢကလၢတၢ်လီၢ်ပူၤဖျဲးတစဲးဖိ လၢတဒၢဒီးဝဲဒၣ်ဒီးကလံၤမုၢ်မၤတန့ၢ်ဘၣ်န့ၣ် ပှၤဖးဘိကီးန့ၣ် စံးဝဲလၢယတကုာ်န့ၣ် စံးယတကုာ်န့ၣ် ကွၢ်ထီၣ်ဖဲတၢ်ကိၢ်တၢ်ဃၢၤန့ၣ် ပှၤဘၣ်ဒီး ပှၤကညီလၢအဂ့ၤမ့ၢ် မ့ၢ်လီၤဘၣ်တၢ်ကီတၢ်ခဲလီၤဒီး တၢ်အံးထွဲကွၢ်ထွဲယလီၤ. ထံၣ်ဖဲတၢ်ဃၢၤန့ၣ် အိၣ်ဒီးသ့ၣ်ဖးဒိၣ်တခိၣ်နၤဧၢ, သ့ၣ်ဖးဒိၣ်တခိၣ်န့ၣ် အကိာ်ပူၤန့ၣ် တၢ်တဲဝဲဒၣ်အတၢ်အိၣ်ဝဲဒၣ်ဒီး အကအိၣ်ဖဲန့ၣ်ဖးလဲၢ်တဆူနၤဧၢ. တဘျီန့ၣ် ဖးဘိကီးတၢ်ဒီးကဲဖါတံၢ်ဧၢ, လဲၤကံၣ်လဲၤကံၣ်လၢသ့ၣ်ဖးဒိၣ်တခိၣ်န့ၣ် အကိာ်ပူၤန့ၣ် တဲဝဲသ့ၣ်ကိာ်ပူၤန့ၣ် တဘျီန့ၣ် အဝဲသ့ၣ်လဲၤကံၣ်န့ၣ် လဲၤကံၣ် လဲၤကံၣ်တုၤဖဲသ့ၣ်ဖးဒိၣ်တခိၣ်န့ၣ် အကိာ်ပူၤလီၤန့ၣ် လၢဖးလၢ်န့ၣ် ဟီၣ်ခိၣ်လာ်န့ၣ် အတၢ်အိၣ်ဒီးတၢ်ပူၤန့ၣ်တဆူဒီးနၤဧၢ, ဖးလဲၢ်ညါက့ၤ အိၣ်ညါန့ၣ်ကလံၤကလၢာ်လီၤနၤ. ပှၤလဲၤကံၣ်တုၤဝဲဝံၤလီၤဒ်န့ၣ် ဖးဘိကီးန့ၣ် ကိးဝဲသရၣ်ကၠီထ့န့ၣ် ဝဲကၠီထ့ ဟဲက့ၤကံၣ်ဃီတခီ, ဟဲက့ၤကံၣ်ဃီတခီ. သရၣ်ကၠီထ့တဲ အိၣ်ဃ့န့ၣ်ကဲလံ အိၣ်ဃ့န့ၣ်ကဲလံ, သုတဘၣ်လိၣ်သူၣ်ကိၢ်သးဂီၤလၢယဂီၢ်တဂ့ၤ. တဘျီဘျီဒ်န့ၣ် တၢ်တဲဝဲသရၣ်ကၠီထ့န့ၣ် ဆၢထၢၣ်ဝဲတူၢ်လီၤကွၢ်ကလံၤမုၢ်တခါန့ၣ် အ့ဒ်ပှၤပျၢ်လီၤတၢ်ဒ် ပှၤတၢ်စိတၢ်ကမီၤဒ်ဖးဆူညါမး ဘၣ်ဃးလၢတၢ်အူတၢ်ပီအစိအံၤ. ပှၤတဘျီန့ၣ် သရၣ်ကၠီထ့ရိးတၢ်အူတၢ်ပီလံ, ကလံၤမုၢ်န့ၣ်ဟဲဘူးထီၣ်ဘူးထီၣ်အံၤ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ကွၢ်ကၠိဃီသရၣ်ကၠီထ့န့ၣ် ခိၣ်က့ၤခံက့ၤယဲ သူၣ်ကိၢ်သးဂီၤသရၣ်ကၠီထ့ဂီၢ်န့ၣ် ဒီးကလံၤမုၢ်တမီၢ်န့ၣ် ဘၣ်ဝဲသရၣ်ကၠီထ့ဒီးဒံးဝဲလၢတၢ်ဖးဖီဒီး ပှၤ ကွၢ်တဖျၢၣ်ဖိလဲၣ် ကလံၤမုၢ်ဟဲဘူးထီၣ်ဘူးထီၣ်လၢဘူးကတုၤလၢအိၣ်န့ၣ် သရၣ်ကၠီထ့န့ၣ် အူထီၣ်ဟူးဟူးဟူးလၢတၢ်အူတၢ်ပီန့ၣ် ခံထံၣ်သၢထံၣ်န့ၣ် ဝဲတၢ်တဲဝဲဒ်သိးဒီးတၢ်အူတၢ်ပီတၢ်စိတၢ်ကမီၤန့ၣ် ကဲလီၤတၢ်ဒီသဒၢတကးဝဲန့ၣ် ကလံၤမုၢ်န့ၣ် တၢ်တဲဝဲဟဲတဲာ်အီၤတန့ၢ်နၤဧၢ, ဟဲတဲာ်ဝဲန့ၣ်ထူးထး ဒ်သိးတၢ်ဘၣ်တဲာ်န့ၣ် ဘၣ်တဲာ်ဝံၤလီၤန့ၣ် ကလံၤမုၢ်န့ၣ်ဒ်ဒီးလၢ တၢ်ဖးဖီဒီးသ့ၣ်ဒ့ဝၣ်ဒ့သ့ၣ်ထူၣ်မနုၤထူၣ်ဒီးတၢ်ခိၣ်ကၠူတၢ်ကနၣ်အံၤန့ၣ် ကလံၤမုၢ်န့ၣ် အတၢ်က့ၤဘၣ်ထံးဘၣ်လၢက့ၤဒါလၢလီၢ်ခံဖဲဟဲက့ၤဒါတကျိၤန့ၣ် အတၢ်က့ၤ က့ၤက့ၤက့ၤတဖျၢၣ်ဖိန့ၣ်လီၤမၢ်နၤ, ပှၤတၢ်က့ၤန့ၣ်အလီၤညါတကျိၤနၤဧၢ, ဝါ ဖးဘိကီးကွၢ် ကလံၤမုၢ်သ့ၣ်တဖၣ်န့ၣ် လီၤမၢ်လံမး, ဟ့ၣ် တဝဲဖါတံၢ်, ကလံၤမုၢ်က့ၤလံ ကလံၤမုၢ်က့ၤလံ တဝဲသးကၠီထ့မၤန့ၢ်လံ ကဲဖျိးတၢ်တခီဝဲ, တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်ကံၣ်နၤ ဟဲက့ၤထီၣ်ကံၣ်ဖျိးတၢ်တဲအီၤကၠီထ့, ကလံၤမုၢ်ထွဲးလံမ့ၢ်ဧါ ကလံၤမုၢ်ဒီးတၢ်ထွဲးလံတဲဝဲဒၣ်, ဒီးဖးဘိကီးတၢ်မံၤမတဂၤမၤဒီးကလံၤမုၢ်ကလံၤမါကဲလဲၣ်, ဒီးမ့ၢ်ဘၣ်ဃးလၢသရၣ်ကၠီထ့တၢ် ပှၤပျၢ်လီၤတၢ်တဂၤဒီး တီလီၤတုၤညါလၢပသံညါမး တၢ်ပမ့ၢ်တသံဘၣ်မးမးဒီး တပျဲက့ၤဝဲဘၣ် တၢ်ဝဲဒီး ဝဲမ့ၢ်ဘၣ်ဃးလၢဖးလၢထံန့ၣ် မဲာ်သၣ်လီၤမှဲ ကွၢ်တဝဲသရၣ်ကၠီထ့မဲာ်သၣ်န့ၣ် တၢ်တဲအီၤခွါဧၢ, မ့ၢ်ပကဘၣ်မၤယဲလဲၣ် မ့ၢ်ပှၤသ့ၣ်တဖၣ်မ့ၢ်အသူၣ်က့ၣ်သးကါဒၣ်လဲၣ် ကၠီၤသူကၠီၤဝါဒီးတဲတဘၣ်ဘၣ်, မ့ၢ်ပလဲၤမၤကမူၤလၢကမၣ်ဘၣ်မနုၤလဲၣ် ဘၣ်သူၣ်ဒိၣ်သးဖျိးဘၣ်ဖုးဝဲ, ပတုၤလၢဘၣ်တီၤလီၤလၢတၢ်သံ, မ့ၢ်လၢညါတဃၣ်ဒီး ပတၢ်ဒဲးတိၢ်တၢ်ဒဲးဘးအိၣ် မ့ၢ်ပမၤကမူၤမၤကမၣ်အီၤဒီးမ့ၢ်ဝဲလဲၣ် သရၣ်ကၠီၤထ့ထီၣ် တၢ်လၢတၢ်ဟီၣ်ခိၣ်ချၢန့ၣ် တၢ်တဲအီၤကွၢ် တၢ်တဂၢၢ်တကျၢၤ တၢ်လီၤတံၢ်လီၤဆဲးန့ၣ် တအိၣ်ဝဲဒၣ်တၢ်နီတမံၤမံၤဘၣ်. နကတဲလၢညါတဃၣ်ဒီး ပမၤကမူၤမၤကမၣ်ဒီး တမ့ၢ်ယံၤဘၣ်, တမ့ၢ်လၢအဘၣ်ခဲလၢာ်ယံၤဘၣ်. ခီဖျိလၢပမၤတၢ်ဂ့ၤတၢ်ဝါ ပဟးမၤစၢၤဝဲညီဒီး လၢတနီၤနီၤမဲာ်ချံပူၤဒီး တဘၣ်မဲာ်ဘၣ်နါဘၣ်. ကွၢ်ဝဲတမုာ်ဘၣ်ဒီး သူၣ်ဟ့သးဟ့ဝဲအိၣ်လီၤ လၢတၢ်ဂ့ၢ်ဒ်န့ၣ်အဃိန့ၣ် တမ့ၢ်လၢပတၢ်ဒဲးတိၢ်တၢ်ဒဲးဘးဒီးတမ့ၢ်ဘၣ် တၢ်တဲအီၤ. တဘျီန့ၣ် ဖါတံၢ်ဖါလၢဃံၣ်ကနၣ်ဃီၤဃဲဃဲ မ့ၢ်လီၤ တၢ်တဲအီၤဖိဒိၣ်ကၠီၤထ့ ဒ်သိးနတဲန့ၣ်ဒ်ဒဲး, ဖါတံၢ်ကနၣ်ဒီးဘၣ်ကဒီးက့ၤ, ဘၣ်မနုၤဃိလဲၣ် ပှၤကညီတနီၤနီၤလၢအသူၣ်ဒိၣ်သးဖျိးပှၤလၢအကွၢ်ဝဲတမုာ်ဝဲသ့ၣ်တဖၣ်န့ၣ် ခီဖျိလၢပမၤဂ့ၤတၢ်အဃိဒီး အကွၢ်ဝဲတမုာ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုတဘၣ်လိၣ်ခဲတဂ့ၤ တၢ်တဲအီၤ, အကစၢ်ဒီးကစၢ်ဒီးမ့ၢ်ဆိကမိၣ်ဒီး အသူၣ်မ့ၢ်တမုာ်သးမ့ၢ်တမုာ် အကဲဒၣ်တၢ်ဂ့ၢ်ကီဒီး အကစၢ်တၢ်ဂ့ၢ်ကီန့ၣ် အကစၢ်ဘၣ်ဆိကမိၣ်ယၤဒီး တၢ်ဆၢကတီၢ်လၢာ်ဒီးသူၣ်စိၤသးစိၤဒီးပှံၢ်ထီၣ်တၢ်ပၠးန့ၣ် တဘၣ်လိၣ်ကနၣ်ဃၢရ့, ပဖျီတခီ တၢ်တဲအီၤဖိဒိၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤလံ. ဟဲက့ၤဒီးဖဲန့ၣ် တၢ်တဲဝဲဖဲန့ၣ် တတီၤဖိလီၤလဲၣ်, ကဘၣ်ဒီးဖဲန့ၣ် 4 ပနံး 5 ပနံး အပနံး 10 ကဒီးလီၤနၤဧၢ, တတိၢ်ဖိန့ၣ် လၢ မူခိၣ်န့ၣ် မူခိၣ်ကပီၤလီၤမုၢ်မုၢ်နီၢ်နီၢ်ဒီး ယၤဖိန့ၣ် တၢ်အၢအိၣ်လီၤညါခံးယုၢ်လီၤနၤဧၢ, ဒ်သိးမူခိၣ်ကစူၤနၤ အိၣ်နၤ ဖးဘိးကွၢ်ဒီးကွၢ်ထီၣ်လံနၤ ဒီးတၢ်ဂ့ၤဒီးလံနၤ ပျံၤဖိစှၤဖိသ့ၣ်တဖၣ်ဖဲလဲၣ်, ပၢ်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  တဃးဒုးလၢာ်နၤတဲဝဲဒၣ်. တဘျီန့ၣ် သရၣ်ကၠီၤထ့ကွၢ်ဒီး တၢ်ဝဲဒုးမူခိၣ်ကစူၤမုၢ်မုၢ်နီၢ်နီၢ်ဒ်န့ၣ်, လၢအယံၤန့ၣ်ဒုးမူခိၣ်စူၤလီၤညါအီၤ ဟဲဘူးဒီးလၢအိၣ်တကကုတကကုနၤဧၢ. ပှၤသရၣ်ကၠီၤထ့န့ၣ် ကွၢ်ဖဲတၢ်ကိၢ်တၢ်ဃၢၤယၢ်ဟီ ယၢ်ဟီမဲာ်ချံလဲၤကျဲအီၤလၢသ့ၣ်ဖးဒိၣ်ဖဲန့ၣ်တခိၣ်န့ၣ်အခံန့ၣ် အိၣ်ဒီးဒဲဖိကၠီဖဲန့ၣ်တဖျၢၣ် ပှၤတ့လၢအခိၣ်ဒုးခိၣ်ဒါမုၢ်မုၢ်နီၢ်နီၢ်နီၤ. ဘၣ်ဒီးပှၤကဟဲဃုအီၣ်ဃာ်တၢ်လၢညါဒုး ပှၤကဟဲတ့ထီၣ်ပှၤဒဲဖိကၠီလၢကလံၤကလၢညါက့ၤဧါသၢလၢကျၢၤကျၢၤန့ၣ်, သရၣ်ကၠီၤထ့ကွၢ်လီၤန့ၣ် တၢ်တဲကဲဘုကီး တၢ်တဲဖါတံၢ်သ့ၣ်ခွါသ့ၣ်, အဒ်လဲၤထီၣ်ကံၣ်လၢဒဲဖိကၠီလၢသ့ၣ်ဖးဒိၣ်တခိၣ်န့ၣ်အခံန့ၣ် တယံာ်ဒုးမူခိၣ်ကစူၤလီၤလီၤတဲဝဲဒၣ်. ဖးဘိးကီးတၢ်တဲဒီးကၠီၤထ့ နတဲမူခိၣ်ကစူၤကလံၤကဟဲ, ဒီးနတၢ်လီၤကဖျါဒီး နတဲလၢတထီၣ်သ့ၣ်ခံရ့ၣ်အိၣ်လၢသ့ၣ်ခီၣ်ထံးတဂ့ၤဒီး လီၤမ့ၢ်ဖျါနကမၤယဲလဲၣ်. တၢ်ခါတၢ်တဲဝဲဒၣ် ပုၢ်ဒ့ဘုကီး လီၤမ့ၢ်ဖျါဒ်သိးနံၣ်ဆၢတၢ်ဘၣ်တ့န့ၣ် အလဲၤသးတမံၤ, ဘၣ်ဆၣ်သနာ်က့မူခိၣ်ကစူၤတခါန့ၣ် တမ့ၢ်ဒ်မူခိၣ်ကစူၤမုၢ်ဆ့ၣ်မုၢ်ဂီၤဖဲတၢ်စူၤခါယဲန့ၣ်မ့ၢ်ဘၣ်, ဟဲကဲသးတၢ်အူတၢ်ပီအဃိလီၤ. ကၠီမ့ၢ်တဲနၤန့ၣ် လဲၤထီၣ်န့ၣ်လဲၤထီၣ်. တဘျီန့ၣ် အဝဲသ့ၣ်န့ၣ်လဲၤထီၣ်ကံၣ်န့ၣ် တဂၤဝံၤတဂၤ, တဂၤဝံၤတဂၤနၤ, သရၣ်ကၠီၤထ့န့ၣ် ထီၣ်လၢတၢ်လီၢ်ခံကတီၢ်န့ၣ် ထီၣ်ထီၣ်ထီၣ်တုၤလၢသ့ၣ်ခံန့ၣ်, ယၤဖိန့ၣ် မူခိၣ်စူၤလီၤညါအီၤ အီၤအီၤနၤဧၢ. ပှၤအိၣ်လီၤခိၣ်ဒုးယဲန့ၣ် တၢ်တဲဝဲဒၣ် မူခိၣ်စူၤန့ၣ်ကသ့ၣ်တဘၣ်ဝဲသ့ၣ်သ့ၣ်ယဲဘၣ်. အဝဲသ့ၣ်န့ၣ် ဆံးဒီးဖဲန့ၣ် တၢ်ဒုးပှၤတ့အဒၢဖိကၠီတဖျၢၣ်န့ၣ် တၢ်န့ၣ် ဖးဒိၣ်ဖိညါယဲ ဆ့ၣ်နီၤဝဲကလံၤကလၢယဲလီၤ. တဘျီန့ၣ် မူခိၣ်စူၤဒီးစူၤ စူၤဒီးပျၢ်ဖိန့ၣ် တၢ်လီၤတဲာ်သီၣ်ညါ ကျီကျီကျါကျါ, ကျီကျီကျါကျါ, တမတၤဒုးလီၤတဲာ်သီၣ်လီၤ. အဝဲသ့ၣ်ကွၢ်န့ၣ် လီၤတၢ်ညါလၢသူၣ်န့ၣ်တဖျၢၣ် တဖျၢၣ်တဖျၢၣ် သူၣ်သ့ၣ်န့ၣ် တၢ်တဲတဖျၢၣ်ဖျၢၣ်ဒီးဖးဒိၣ်ညါက့ၤ, လီၤတဲာ်မ့ၢ်ဘၣ်ခိၣ်သၣ်ဃံဒီး မိၢ်လိကကိးဝဲန့ၣ်တဖျၢၣ်ဖျၢၣ်ဖျၢၣ်, ပှၤလီၤတဲာ်သီၣ်ညါကျီကျါ ကျီကျါ ကျီကျါနၤဧၢ. တဘျီဒ်န့ၣ် သရၣ်ကၠီၤထ့ကွၢ်အါ လိၤညီလၢၤဘၣ်နၤဧၢ. တဘျီသရၣ်ကၠီၤထ့န့ၣ် ဃဲၣ်လီၤဝဲဒၣ်ဖးကမၣ်လၢအယီၢ်ဒၢလံန့ၣ် ရိးတၢ်အူတၢ်ပီန့ၣ် နံၤနူၤနံၤနူၤကွဲးထီၣ်လၢတၢ်ဖးဖီနၤ. ကွဲးလၢတၢ်ဖးဖီန့ၣ် အတၢ်ကဲဒီးတၢ်ဒီသဒၢနၤဧၢ, တကၠိဖိန့ၣ် အတၢ်လဲၢ်ထီၣ်မၤညါယိာ် ယိာ်ယိာ်န့ၣ် တၢ်လဲၢ်လီၤဒ်န့ၣ် ဒ်သိးကဒၢမုၢ်အစတဲယဲန့ၣ်ဒီး ပှၤတၢ်အိၣ်ဘၢဝဲလၢသ့ၣ်တခိၣ်န့ၣ် မူမူနီၢ်နီၢ်နၤဧၢ. တၢ်လီၤတဲာ်တဘၣ်လီၤတဲာ်လၢ တဝၢ်ဘးခီဖဲန့ၣ်တကပၤန့ၣ် ကျီကျါကျီကျါ မူခိၣ်စူၤညါအီၤအီၤနၤဧၢ. ပှၤမ့ၢ်ဘၣ်ဃးလၢအဖါတံၢ်ဖါလၢဃံၣ်န့ၣ် မဲာ်ချံလဲၤကျ့လီၤဝဲလၢတၢ်ဖးလၢ်နၤ. ဝဲကွၢ်လီၤတၢ်ယၢ်ဟီ ယၢ်ဟီယၢ်ကွၢ်လီၤ တသူၣ်သ့ၣ်ရၢၢ်န့ၣ်ဖီလီၤ. ဝ့ၢ်နၤကွၢ်လီၤယၤကွၢ်လီၤနၤဧၢ, ဖးဘိးကီးကွၢ်လီၤဃဲဃဲ ဝ့ၢ်သူၣ်သ့ၣ်ရၢၢ်န့ၣ် လီၤတဲာ်တုၤဝဲတၢ်ဖးလၢ်ဝံၤဒီး အဝဲသဲၣ်ဖးယံာ်ကဲသ့ၣ်ရၢၢ်န့ၣ်, သဲၣ်ဖးဝဲန့ၣ် ဟဲကဲထီၣ်တၢ်ဖိလံၤဖိဃၣ်ဘၣ်ဃးလၢတၢ်ဘီအတဲမ့ၢ်ချ့အမ့ၢ်တ့ဘီဆွ့အမ့ၢ်တၢ်ဖိတၢ်လံၤဖိဃၣ်လၢအိၣ်ဒီးအစုၣ်အပျၢ်သ့ၣ်တဖၣ်န့ၣ်, ဝ့ၢ်တၢ်ဖျါထီၣ်မးတဘိ တဘိတဘိတဘ့ၣ်တဘ့ၣ်န့ၣ်, ဝ့ၢ်ဒီး ဖးဘိးကီးတဲဒီးဖီလီၤနၤန့ၣ် သူၣ်သူၣ်ဒီးကဲထီၣ်လၢတၢ်ခါန့ၣ် တဘၣ်ဘၣ်လီၤ. ပှၤဖါတံၢ်ဖါလၢဃံၣ်န့ၣ် ကွၢ်ဘၣ်ဒီးတၢ်ဝဲကျၢတၢ်အူတၢ်ပီယတမ့ၢ်လၢဖျဲးထၢန့ၣ်တဲဘၣ်နာ်က့သ့ၣ်ဂ့ၤန့ၣ်, အနံၤတစဲးတမှဲးဒီးကွၢ်တယာ်ဘၣ်လီၤမးနၤ. တၢ်တဲအီၤဖိဒိၣ်ကၠီၤထ့, နကွၢ်လီၤသူၣ်သ့ၣ်ရၢၢ်န့ၣ်တံၤတဲ, ကဲထီၣ်လၢဘၣ်ဃးဆၣ်ဖိကီၢ်ဖိဒီးအိၣ်ဒီးအစုၣ်အပျၢ်သ့ၣ်တဖၣ်န့ၣ်ဒီး, ပှၤပှၤရၤဒီးပှၤတၢ်အူတၢ်ပီဒီးပတီၢ်ဖးထီညါမၢနၤဒၣ်. သရၣ်ကၠီၤထ့န့ၣ်ကွၢ်ဃဲ ဃဲဃဲ သရၣ်ကၠီၤထ့ဒီသဒၢဖဲမူခိၣ်စူၤလီၤတခါန့ၣ်, ပှၤဖဲန့ၣ်ဒ်လဲၣ်န့ၣ် ပှၤတၢ်လၢပာ်ဖှိၣ်ဒီးလံ, ကဟဲထိဒီခိၣ်လၢသ့ၣ်တခိၣ်န့ၣ် ကဟဲထီၣ်ယလီၤ. ပှၤဖါတံၢ်လၢဖးဘိးကီးလၢခံက့ၤဒီးလံနၤ, ဝ့ၢ် ဘိးကီးတၢ်တဲအီၤဖဲလဲၣ်ကၠီၤထ့, နပဒီလဲၤလိာ်ယဲတပ့ၢ်ဘၣ် နကဘၣ်မၤဆၢမံၤမံၤဧါဒ်နၤဒ်ဧါ. တၢ်မ့မ့ၢ်လၢမူခိၣ်စူၤယိယိလၢန့ၣ်ဒ်တဘၣ်နီတမံၤဘၣ်, ဒီးတ့ဘီဆွဲၣ်လၢတၢ်ဘီတၢ်ဖိလံၤဖိဃၣ်လၢ ဂုၢ်ဖိမုၣ်နၤဖိဖဲတၢ်ဖးလၢ်ဒီဒူၣ်ဒီထၢဒုး ဟဲထီၣ်သ့ၣ်ခံဒုး တၢ်န့ၣ်ဒုးသံနၤ, အၢဒီးနၤနီၤ, သရၣ်ကၠီၤထ့ဒၣ် ဒၣ်ဝဲဒၣ်ဝဲ, ပှၤမ့မ့ၢ်လၢအဖါတံၢ်န့ၣ် ကွၢ်တၢ်ဃဲဃဲ တဲဝဲဖိဒိၣ်ကၠီၤထ့ဧၢ, မ့ၢ်ဘၣ်ဃးလၢနသူၣ်သ့ၣ်ရၢဒ်န့ၣ် ပှၤဟဲကဲသးတၢ်အူတၢ်ပီလၢတၢ်စိတၢ်ကမီၤဆိဒုး, ဂ့ၤကျါတလီၤတဲာ်ဘၣ်လၢပှၤကညီခိၣ်သၣ်ဃံလိာ်နီတဂၤဘၣ်. မ့ၢ်လီၤတဲာ်ဘၣ်ဖဲပှၤကညီခိၣ်သၣ်ဃံလိာ်တဂၤဒီး ပှၤတဂၤန့ၣ်ဒ်န့ၣ် ဒ်အတၢ်ကဆိးတံၢ်ဃာ်ဒီး အဝဲတနီၣ်သူၣ်နီၣ်သးဘၣ် ကဲထီၣ်ပှၤဝံပှၤနါသ့ၣ်သ့နၤဧၢဒၣ်န့ၣ်. သရၣ်ကၠီၤထ့တဲတဲကကွၢ်ဃီဝဲဖးဘိကိးမ့ၢ်သၣ်န့ၣ် ကဲပုၢ်တ့ပုၢ်ကိး, နဟဲကၠီၤကၠီထံအူထံပီဖဲဝၣ်ပီတကပီၤန့ၣ်ထံၣ်. ပှၤတဲကတၢၢ်န့ၣ် အဝဲဟ့ၣ်ဃီၤဝဲဒၣ် သရၣ်ကၠီၤထ့ သရၣ်ကၠီၤထ့န့ၣ် ဖီၣ်ဒီးကမၢထီၣ်ရိးတၢ်အူတၢ်ပီနံၤနူၤနံၤနူၤလီၤန့ၣ်, တၢ်တဲလူၤလီၤဖဲသ့ၣ်ခီၣ်ထံးန့ၣ် ဝးတရံးဝဲန့ၣ်, လၢလူၤလီၤဖဲသ့ၣ်ခီၣ်ထံးန့ၣ် တၢ်တဲပှၤတၢ်ဖိလံၤဖိဃၢ်တံၤဘီဆွဲတံၤမ့ၢ်ချဲတၢ်ဘီဂုၢ်သ့ၣ်တၢ်ဘီသ့ၣ်ရၢန့ၣ်, ဝဲတၢ်သံလီၤမၢ်ဖဲန့ၣ်တကဘျၣ်နၤ, လီၤဃိဖဲန့ၣ်တကဝီၤ, လၢအဂုၤအဂၤတမူတကိးသ့ၣ်န့ၣ် အတၢ်သုးယဲသးဖးလဲၢ်ညါနၤဧၢ, ဟဲဘူးဝဲသ့ၣ်ခီၣ်ထံးတဘူၣ်လီၤဒီး ပှၤအိၣ်ဒီးဝဲထံတၢ်အူတၢ်ပီယဲနၤ, ကွၢ်ဝဲတမူတကိးသ့နၤ, ပှၤတၢ်သုးယဲသးလံ. ပှၤဖးဘိကိး ဖးဘိကိးန့ၣ် ကွၢ်နံၤမိၢ်လံမုၢ်လၢဖီလီၤ, သုသုးယဲသးသုကျၢၤလၢသုပျံၤတၢ်သံယဲမုၢ်နၤနီၤ, လၢအဒ်ပကျၢၤပျံၤတၢ်သံယဲ သုတအတိၢ်အနၢ်သးနီတစဲး, သုဒွးဘၣ်န့ၣ် ဘၣ်ပိာ်အိၣ်ကျၢၤသးဒၣ်တဲဝဲ. ဝါ, မ့မ့ၢ်လၢဖးတီသူအီၤဒ်တဲတဲယၤဖးတီသူန့ၣ် ကွၢ်လီၤတၢ်ကလံၤကျါယဲန့ၣ်, တဘျီဒ်န့ၣ် ပှၤသရၣ်ကၠီၤထ့န့ၣ် ကွၢ်ဒီးဃဲဃဲတၢ်ဖိလံၤဖိဃၢ်န့ၣ် ဟဲဒ်ဟဲတဘူၣ်ဘၣ်နၤ, ပျံၤဝဲသရၣ်ကၠီၤထ့ထံအူထံပီန့ၣ်. တဘျီန့ၣ် အဝဲကွၢ်န့ၣ် မူခိၣ်စူၤန့ၣ်, စူၤစူၤတပှၢ်တၢ်န့ၣ် သူၣ်တလီၤလၢၤဘၣ်နၤဧၢ, သူၣ်တလီၤလၢၤဘၣ်ဒီး ဘၣ်ဆၣ်သနာ်က့န့ၣ် မူခိၣ်စူၤလၢအစူၤလီၤတခါန့ၣ် အတမ့ၢ်ထံလၢၤဘၣ်တဘျီညါအံၤ, ကဲဒ်သိးလၢတၢ်ခိၣ်စူၤတၢ်ကနၣ်အ့ၣ်ဒ်သိးတၢ်ဆူၣ်မဲာ်န့ၣ် လီၤတၢ်ညါဖဲတၢ်ခီန့ၣ် တူၢ်ကၠၢ် တူၢ်ကၠၢ် တူၢ်ကၠၢ်နၤဧၢ, ပှၢ်တၢ်လီၤကမုာ်လီၤကမၣ်အံၤနၤ, လၢလီၤဖဲဟီၣ်ခိၣ်ဒၢလိၤသ့ၣ်တဖၣ်န့ၣ် လီၤဆဲးမး တူၢ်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 န့ၣ် ဒီးဘီခိၣ်စူၤမနၤခိၣ်စူၤန့ၣ်နၤဧၢ, တၢ်မ့ၢ်ဘဲလီၤဘၣ်လၢဖးကမၣ်လိၤဖဲအိၣ်လၢတၢ်ဒီသဒၢန့ၣ် လီၤညါသီၣ်ညါ ထူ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 , ဝ့ၢ်ပၢ်အိၣ်ညါသီၣ်ညါဖးဒိၣ်ကံနၤ တၢ်မ့ၢ်အတဖျိဘၣ်စ့နၤဧၢ, လီၤကမုာ်မးအံၤနၤ, သရၣ်ကၠီၤထ့န့ၣ်ကွၢ်ဒီးဃ့ဃ့ဃ့နၤဧၢ, ပှၢ်ဖါတံၢ်တၢ်တဲဖျဲၣ်ဖိဒိၣ်, မၤကဒီးမံၤမံၤလၢဒ်ဒဲးနၤအံၤဒ်ပ့ၢ်ဘၣ်ပ့ၢ်ဘၣ်, ဝ့ၢ်တၢ်ခါဒ်မ့ၢ်ဆူၣ်ဘၣ်ရ့ၣ်ပှၤတၢ်စိတၢ်ကမီၤသ့ၣ်တဖၣ်. သရၣ်ကၠီၤထ့တဲဝဲဒၣ်ဖါတံၢ်သးကွၢ်ဆိဘၣ်စၢၤမး, မ့ၢ်လၢပှၤသ့ၣ်တရၢအံၤန့ၣ်, အဝဲသ့ၣ်သ့ၣ်ဒ်ကမၤထီၣ်ဝဲပိစါယဲန့ၣ် ယတသ့ၣ်ညါလီၤတံၢ်ဘၣ်မနုၤဃိလဲၣ် ပှၤသ့ၣ်တရၢဒ် ပှၤတၢ်စိတၢ်ကမီၤဆူၣ်, တၢ်မုၢ်ယအဲၣ်ဒိးသ့ၣ်ညါန့ၣ် အတၢ်န့ၣ်ဆူၣ်ညါထဲထဲလဲၣ်, ယကွၢ်ဆိဘၣ်စၢၤအခီၣ်ခါဒၣ်တဲအီၤ. ပှၤပမ့ၢ်တဲလၢဖံဖးဒိၣ်ကဒီးတကပၤန့ၣ် ဝဲမ့မ့ၢ်လၢဖံလၢန့ၣ်နံၤလံန့ၣ်, သရၣ်ကၠီၤထ့ သရၣ်ကၠီၤထ့, တဘျီညါနဒွးသးဘၣ်လံဧါ, တဘျီညါဖီလီၤ, ယကွၢ်မးနတၢ်ကူၣ်လၢာ်လံမးဘျီညါ, မူခိၣ်စူၤလီၤလၢတၢ်စုၣ်မဲာ်ဒ်ဖီလီၤ တၢ်ခိၣ်စူၤတၢ်ကနၣ်အံၤ နဒွးဘၣ်န့ၣ်ဘၣ်န့ၣ်, ပှၤ တဘျီန့ၣ်မ့ၢ်ဘၣ်ဃးလၢ သရၣ်မၤန့ၢ်န့ၣ် ကွၢ်ကွၢ်ဒီမုၢ်ပှၢ်ဖံလၢအအၢန့ၣ် ပှၤတၢ်တဲဒီမုၢ်ပှၢ် မ့မ့ၢ်ဘၣ်ဃးလၢနမိၢ်ဒိၣ်တဂၤဒီး ယပတြၢၤနၤ ပှၤတၢ်အူတၢ်ပီဒီး ဘၣ်ယၤယဆိကမိၣ်သးဒီး ယဖးန့ၢ်လံဒီး ယဆိကမိၣ်သးယၤယပာ်လီၤသးပှၤဖးဒိၣ်ဒီတဂၤညါဒီး ယတီအိၣ်ပူၤလၢနမိၢ်တဂၤဒီး ယလီၤဖိသၣ်ကၠီ လီၤသငဲၤပျၢၤကၠီနၤဒၣ် တၢ်အူတၢ်ပီပှၢ်မ့ၢ်ဆူၣ်တမီၢ်ဒီး ပှၤ ယကဟးတီကရၢ်သးနကွၢ်ဒီးဂ့ၤတဝဲ ပှၤပတြၢၤဝဲဒၣ်မိၢ်ဒိၣ်တဂၤန့ၣ် မိၢ်ဒိၣ်အဘံၣ်လီၤမ့ၢ်န့ၣ် နံၤမူလံၤမူလံၤလီၤ. အိၣ်ဝဲနၤ မ့ၢ်ဘၣ်ဃးသရၣ်ဖးဒိၣ်ဘီကနၣ်ဝဲပၣ်စ့ၣ်တပံၢ်ဘၣ်နၤဧၢ တၢ်တဲအီၤဒိၣ်မုၢ်ပှၢ်ဒီဖုပှၢ်ဧၢ, တဲနသုလံ, သုဆိကမိၣ်ဆံးတဂ့ၤ တၢ်လၢသရၣ်ကၠီၤထ့အိၣ်ဒီးတၢ်ကူၣ်တၢ်ဖး, ကဲဒၣ်ပှၤကညီတဂၤလၢနမၤကျိၤကျါတသ့ဘၣ် ပှၤဝဲန့ၣ်, ညါဘီၣ်န့ၣ် နသုနာ်က့သ့ၣ် နသုထိၣ်သတြီၤတသ့ဘၣ်, ဆိကမိၣ်ဆံးဒံးတဂ့ၤ တၢ်လၢတၢ်ဖံးတၢ်မၤတၢ်ဒုးတၢ်ယၤမ့ၢ်တဝံၤဘၣ်န့ၣ် နတဘၣ်လိၣ်သူၣ်ခုသးခုဒံးတဂ့ၤ, တုၤလၢမ့ၢ်ဝံၤမ့ၢ်စ့ခဲလၢာ်မး မ့ၢ်ဘၣ်သူၣ်ခုသးခုနာ်က့သ့ၣ်တစဲးခံဘၣ် တၢ်တဲအီၤ. ဘျီန့ၣ် အမိၢ်ဒိၣ်န့ၣ်ကၠီၣ်မဲာ်လီၤ မ့ၢ်ဒ်မ့ၢ် တၢ်တဲအီၤ, မိၢ်ဒဲး, ဘၣ်ဆၣ်သနာ်က့ မ့မ့ၢ်လၢပှၤဂုၤပှၤဂၤတၢ်အူတၢ်ပီဒီး ယတဲတဘၣ်ဘၣ်, အကဆူၣ်ဧါတဆူၣ်ဧါ, တၢ်မ့မ့ၢ်လၢယတၢ်အူတၢ်ပီဒီး သရၣ်ကၠီၤထ့မၤတန့ၢ်တၢ်နီတမံၤဘၣ်, မ့ၢ်တဘျီညါဒီးကွဲးကဘၣ်လၢာ်, ဘၣ်မနုၤဃိလဲၣ်န့ၣ်, ကဖီၣ်ဆၢကမၤဆၢဝဲတၢ်တခါအံၤန့ၣ်, အနံၤတအိၣ်တၢ်နီတမံၤလၢၤဘၣ် တၢ်တဲအီၤ. ပှၢ်ဖံသးပှၢ်မ့ၢ်ဘၣ်ဃးလၢဖံလၢန့ၣ်, နံၤမညါလီၤကၢ်လီၤကုၤ တၢ်တဲအမိၢ်ဒိၣ်, ပှၢ်မ့ၢ်နတၢ်ကူၣ်ဘၣ်ကူၣ်သ့က့ၤပှ့ၤ, နမ့ၢ်သဲၣ်လိနဲၣ်လိအါထီၣ်ယၤနီတကွဲးခံကွဲးဒ်ထံဆးနၤ, တၢ်ဆူၣ်တမီၢ်ယဲဒ်နဃုဘၣ်ဝဲလဲၣ်, လီၤကီနၤ တၢ်ကဲလီၤကီနၤဧၢ, အကွဲးဖးဒိၣ်တခါအံၤတဝဲ, ဝဲသရၣ်ဖးဒိၣ်ဘီန့ၣ်ကွၢ်ဃီၤဝဲဒၣ်, ပတဲမးဖံသးပှၢ်ဖံလၢအန့ၣ်, ကဲတၢ်တဲအီၤဒိၣ်မုၢ်ပှၢ်, ဆိကမိၣ်ဆံးရၢနီၤ, တၢ်လၢသရၣ်ကၠီၤထ့န့ၣ်, ဆူၣ်, တၢ်အူတၢ်ပီလၢဟီၣ်ခိၣ်ချၢကဆူၣ်ဖျဲးဆူၣ်ဆူၣ်န့ၣ်, အနံၤလၢအလီၢ်ဒီးအလီၢ်န့ၣ်, တၢ်ဖီၣ်တရံးန့ၣ်အိၣ်ဝဲဒၣ်လီၤ တၢ်တဲအီၤ. တၢ်ဖီၣ်တရံးအိၣ်ဖျဲၣ်အိၣ်နာ်က့သ့ၣ်ဂ့ၤဒီး, ယသ့ၣ်ညါလီၤ တၢ်ဖီၣ်တရံးအိၣ်န့ၣ် တၢ်မၤပျၢ်က့ၤအိၣ်န့ၣ်, ဘၣ်ဆၣ်သနာ်က့ တနီၤနီၤမၤလိဝဲဒၣ် ပတီၢ်မ့ၢ်တတုၤဘၣ်န့ၣ် တသ့ၣ်ညါဝဲနံၤဘၣ် တၢ်တဲအီၤ. ဝဲမ့ၢ်ဘၣ်ဃးလၢမိၢ်ဒိၣ်န့ၣ် တၢ်နံၤလီၤ ဆီလီၤယၤဒံးဘၣ် ဃဲ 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 မ့ၢ်သးကစၢ်တၢ်တခါဒီး ယနာ်အီၣ်ဘူၣ်လီၤတံၢ်နၤ, ယနာ်သပှၢ်ကတၢၢ်လၢသရၣ်ကၠီၤထ့ဒီး မၤဟးဂီၤက့ၤဝဲဒၣ် မၤပျၢ်က့ၤဝဲယတၢ်တန့ၢ်ဘၣ်ဒီး ယသ့ၣ်ညါပှၤလီၤတံၢ်လံ. ပှၤပမ့ၢ်တဲလၢ သရၣ်ကၠီၤထ့တဖၣ်န့ၣ် ကွၢ်ကဒီးတၢ်ဃဲ ဃဲ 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 ဘၣ်ဃးတၢ်အူတၢ်ပီလၢပှၤပျၢ်လီၤမူခိၣ်စူၤသ့ၣ်မ့ၢ်ဂ့ၤ, တၢ်စုမဲလီၤဆဲးသ့ၣ်မ့ၢ်ဂ့ၤ, ပၣ်ဃုာ်ဒီးလၢပကတဲမးတၢ်ဖိတၢ်လံၤဖဲသူၣ်လီၤအိၣ်ဒီးတၢ်ခိၣ်စူၤတၢ်ကနၣ်အံၤ လၢဃုာ်ဒီးတၢ်စုတၢ်ပျၢ်သ့ၣ်ရၢန့ၣ် ဟဲကဲဘၣ်ဃးလၢပှၤကမၤဟးဂီၤပတၢ်အူတၢ်ပီမး. တၢ်ဒ်တကလုာ်န့ၣ် လၢဟဲလီၤဃုာ်ဒီးမူခိၣ်စူၤသ့ၣ်န့ၣ် ကဘၣ်မ့ၢ်ပၣ်ဃုာ်ဘၣ်ဃးလၢ ပှၤပိာ်မုၣ်အတၢ်တဂ့ၤတဝါဘၣ်ဃးတၢ်လၢအပတီၢ်ဖုၣ်သ့ၣ်တဖၣ်န့ၣ်မး. ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ပှၤကညီလၢယဘၣ်ကွၢ်ဆၢၣ်မဲာ်တဂၤန့ၣ် ဘၣ်သ့ၣ်သ့ၣ်ကဘၣ်ဒီးပှၤပိာ်မုၣ်ဟီနၤတၢ်အံၤဒီး မ့မ့ၢ်ဒ်သိးလၢပှၤပိာ်မုၣ်ဒီး သးကဘၣ်သူဒ်သိးလၢပှၤပိာ်မုၣ်အနံၤလီၤ တၢ်အံၤဒီး သးမၤလၢပိာ်ခွါတၢ်ကလီကလီဒီးတညီဘၣ်နၤ. ပှၤဒီးဖဲအဆိကမိၣ်ခါန့ၣ် အဖါတံၢ်ဖါလၢဃံၣ်န့ၣ် ကွၢ်ဃီၤတၢ်တဲအီၤဖျီၣ်ဖိဒိၣ်ကၠီၤထ့ ဝ့ၢ်ပရၤပှၤပျၢ်လီၤတၢ်တဂၤဒီး ပှၤတၢ်ကၠိတၢ်ကမီၤဖးဆူညါမုာ်နၤတၢ်အံၤဒီး သရၣ်ကၠီၤထ့တဲအီၤတယၤတဘၣ်ဘၣ်နၤဖါတံၢ် ပှၤဂၤဒီး ယမ့ၢ်ဘၣ်တဲတၢ်ကတိၤလၢယဖးပတြၢၤညါနၤ. ဘၣ်မနုၤဃိလဲၣ် ယဘၣ်ကွၢ်ဆၢၣ်မဲာ်ပှၤကညီလၢအပူၤကွံာ်ဒီးသရၣ်ဒီးအိၣ်လၢဂၤလၢအဆံတဖၣ်အဆံညါ လၢအကယၤညါမ့ၢ်ဘၣ်တဲတၢ်ကတိၤလၢာ်န့ၣ် တၢ်မုာ်ယတထံၣ်လၢပှၤတၢ်ကၠိတၢ်ကမီၤဆူၣ်ယနီတဂၤဘၣ်နၤ. ဘျီဒီး ဖးဘိကိးဒီးကွၢ်ထီၣ်ဝဲဒီး ကၠီၤထ့မ့ၢ်နကမၤယလီၤ. မၤကလၢမၤကလီၤဒီး တခါဒီးကၠီခိၣ်နူာ်တပီးတဘၣ် ကၠီကဆိကမိၣ်ဆၢဘၣ်စဲးဖိ မၤတ့ၢ်တၢ်ကၠီရံအီၤ. အဝဲဆိကမိၣ်ဒီးယၢ်ဟီ ယၢ်ဟီယၢ်ဟီဒီးကိာ်ဘိထီၣ်ယ့ၢ်ဖီၣ်လီၤကိာ်ဘိဒီးယီၤထီၣ်ကိာ် လၢတၢ်ဒီခိၣ်ဖဲန့ၣ်တကုာ်န့ၣ် အတၢ်အိၣ်ဒီးတၢ်သၣ်ဖဲန့ၣ်တဖျၢၣ်ခံဖျၢၣ်. တၢ်သၣ်န့ၣ် တမ့ၢ်တၢ်သၣ်မုၢ်ဆ့ၣ်မုၢ်ဂီၤယဲဘၣ် အကဲဒ်သိးပှၤကိးဝဲတခီသၣ်တခီသၣ်န့ၣ် အသၣ်မ့ၢ်ဃ့လီၤန့ၣ် အဝဲသဲၣ်ဖးဝဲတက့တက့ ဒ်သိးဘဲသၣ် ဒ်သိးဝဲဒၣ်ပှၤကိးတၢ်တကြၣ် ဒ်သိးတဒီးဖိဆံးဆၢန့ၣ်ဒၣ် အတၢ်အိၣ်ဖဲန့ၣ်ခံဖျၢၣ်သၢဖျၢၣ်ညါက့ သရၣ်ကၠီၤထ့ကွၢ်ဃီၤဘျါ ခိၣ်နူာ်ပီးထီၣ်လံနၤဧၢ ဘၣ်ပိာ်နၤ ဘၣ်နီၢ်ကဘၣ်ဒီးတၢ်ထံတၢ်တီကစၢ်မၤစၢၤဒီးလၢ တၢ်ထံးခီၣ်ထံးလံန့ၣ် တစဲးဖိတမှဲးဖိဟါ ဝဲနၤဘျီန့ၣ် သရၣ်ကၠီၤထ့န့ၣ်တၢ်တဲဝဲဒၣ် အဝဲဟံးန့ၢ်ဝဲဃ့န့ၣ်တဖျၢၣ် ဟံးန့ၢ်တဖျၢၣ်န့ၣ် အဝဲထုးလီၤဝဲဃဲ ထုးလီၤကိးတခီသၣ်န့ၣ်နီၤ ဝဲနၤဒီး ဖးဘိကိးတဲဝဲဖျီၣ်ကၠီၤထ့ နမၤလၢတခီသၣ်တခါနကမၤနၤလဲၣ် အိၣ်ဒီးဖါတံၢ်တဲအီၤဒီးဖိဒိၣ်ကၠီၤထ့ နကမၤဒီးယလဲၣ်ဒ်လဲၣ် လၢတခီသၣ် တဲဝဲဒၣ်သးမၤဘၣ်လီၤဖဲကိၢ်တဂ့ၤ. တဘျီန့ၣ် သရၣ်ကၠီၤထ့န့ၣ်ရိတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤနၤ တုၤလၢရိဝံၤန့ၣ် အဝဲအူလီၤဖဲတခီသၣ်အကိာ်ပူၤန့ၣ် ဖြး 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 ခံထံၣ်သၢထံၣ်န့ၣ် ကွံာ်ထီၣ်လၢတၢ်ပာ်ဖီန့ၣ် တုၤလၢကွံာ်လီၤလၢတၢ်ပာ်ဖီန့ၣ် ဒ်သိးလၢတခီသၣ်လၢန့ၣ်အကိာ်ပူၤန့ၣ် အတၢ်အိၣ်ဒီးမ့ၣ်အူဝဲန့ၣ်တဖျၢၣ် ဝဲတၢ်ယီၢ်ဒီး ကပြုၢ်ပာ်အံၤလီၤ. တကၠိဖိန့ၣ် တခီသၣ်ဖျၢၣ်န့ၣ် တၢ်အဆံးလဲၣ် နဲသိးဘဲသၣ် နဲသိး ခီၣ်မုၢ်ကျၢၢ်ဒိၣ်န့ၣ် ခီၣ်မုၢ်ကျၢၢ်ကဲန့ၣ်လဲၣ် တခီသၣ်သ့ၣ်တဖၣ်န့ၣ် တကၠိဖိန့ၣ် အဝဲတၢ်ဒိၣ်ထီၣ်မၤညါယိာ် ယိာ် ယိာ် ဝ့ၢ်တၢ်ဒိၣ်ထီၣ်ဒုန့ၣ် ကဘၣ်ညါတဖီဟုခံဖီဟုနၤဧၢ တပြံဘၣ်. တဘျီန့ၣ် မဲာ်သၣ်ချံကျိၣ်နၤဧၢ ဖါတံၢ်လၢအပှၤသ့ၣ်တဖၣ်န့ၣ် ဖါတံၢ်ကွၢ် ဒီးပၢ်အံၤ စးထီၣ်လၢယနီၢ်ဆံးခါန့ၣ် တခီသၣ်ဒီး ယတထံၣ်လၢအဝဲဒိၣ်ကဲနီတဘျီဘျီဘၣ်နၤဧၢ, ဒီးတၢ်တခါအံၤဒီး အဝဲဒိၣ်တမးဖီဒိၣ်ရၤလီၤနၤ. ဖါတီသူဒီး အၢဒီးတၢ်တဲအီၤဖါတံၢ် သးဝဲနာ်ကသ့ၣ် သးဒိၣ်ထီၣ်လၢကစၢၢ်ခိၣ်ကလိကျါလၢခ့ကျါပှၤကျါလီၤ. တခီသၣ်တထံၣ်ဘၣ်က့ၤ တၢ်မုၢ်လၢနနဲၣ်ယထံၣ်ဘၣ်နီတဘျီဘၣ်နၤ. ပှၤတုၤလၢဒိၣ်ထီၣ်ဝဲအမီလၢာ်န့ၣ် တၢ်တဲမ့ၣ်အူန့ၣ်အိၣ်ဖဲအကိာ်ပူၤတဖျၢၣ် တကၠိဖိန့ၣ် အတၢ်တဝဲဒၣ်ညါ ဒ်အတဝဲဒီး ဘၣ်ဃးလၢတၢ်ခိၣ်ကၠူတၢ်ကနၣ်အံၤ ဘၣ်ဃးလၢလီၤဆဲးတၢ်သ့ၣ်တဖၣ်န့ၣ် အိၣ်နၤတၢ်တလီၤဆဲးလီၤန့ၣ် လၢကလီၤကတုၤန့ၣ် တၢ်တဲတခီသၣ်န့ၣ်တဝံၤလံ, တဝံၤန့ၣ်ဝဲတၢ်ခိၣ်ကၠူဒီးကနၣ်အံၤန့ၣ် က့ၤလီၤထီၣ်ဖဲတခီသၣ်ခိၣ်န့ၣ် က့ၤဝဲနုာ်ဖဲန့ၣ်တဖျၢၣ်ဖိ နကအိၣ်လွံၢ်ဖဲန့ၣ်ယဲၢ်ဖဲန့ၣ်နၤဧၢ, တကၠိဖိန့ၣ် မူခိၣ်စူၤတၢၢ်ယလၢနၤ မူခိၣ်စူၤတၢၢ်လီၤဒီး တၢ်ခိၣ်စူၤတၢ်ကနၣ်အံၤသ့ၣ်န့ၣ် လဲၤဝဲနုာ်ဖဲတခီသၣ်ကိာ်ပူၤန့ၣ်လၢာ်ကၠီ, တကၠိဖိန့ၣ် ဟဲက့ၤလီၤတဲာ်ဖဲသရၣ်ကၠီၤထ့မဲာ်ညါန့ၣ် ဖဲးဖိဆံးဖိတဖျၢၣ်, ဟဲက့ၤလီၤတဲာ်တုၤဖဲသရၣ်ကၠီၤထ့မဲာ်ညါဖဲးကိာ်ပူၤတဖျၢၣ်လီၤန့ၣ် ဝဲ သရၣ်ကၠီၤထ့န့ၣ် အိၣ်ဒီးတၢ်အူတၢ်ပီန့ၣ် အူလီၤဟူ ဟူ ဟူ ခံထံၣ်သၢထံၣ်နၤဧၢ, ခံထံၣ်သၢထံၣ်လီၤဒီး ပှၢ်မုၢ်အတၢ်ကပီၤန့ၣ် ဟဲက့ၤကပီၤထီၣ်နၤ, တုၤလၢဟဲက့ၤကပီၤထီၣ်လၢဖးဘိကိးန့ၣ် ကွၢ်လီၤဖဲတၢ်ဖီလာ်, ဒီးဖျီတၢ်တၢ်ပူၤဒီး ကၠီၤထ့ ဒီးမ့ၢ်အဂုၢ်သ့ၣ်တၢ်ဘီသ့ၣ်န့ၣ် တၢ်တလီၤမၢ်ဒံးလီၤ. အတၢ်လီၤမၢ်ဒံးဘၣ်ဒီးကၠီတဲ, ဘၣ်မနုၤတၢ်သ့ၣ်တရၢန့ၣ်အီၤဒ်န့ၣ် အကစၢ်တကိးဝဲဒၣ်ဒံးဘၣ်တဲဝဲဒၣ်. ဝဲ တကၠိဖိန့ၣ် ပှၢ်ပမ့ၢ်တဲလၢအဝဲဒၣ်ဖံသးပှၢ်ဖံဖးဒိၣ်န့ၣ် တုၤလၢသရၣ်ကၠီၤထ့မၤပျၢ်ယၤတၢ်ဝံၤန့ၣ် လီၤတီခိၣ်ညါပူၤ ပှၢ်ဘၣ်ဒိးထီၣ်မးကဒၢကဒၢညါန့ၣ် ဟ့ၣ် အဝဲသ့ၣ်ခံဂၤန့ၣ် သၢဂၤန့ၣ် မဲာ်သၣ်ချံကျိၣ်မးဧၢ, ဖီလီၤမိၢ်ဒိၣ် မိၢ်ဒိၣ်, ဂဲၤထီၣ် ဂဲၤထီၣ် ဂဲၤထီၣ်တဝဲ, ဝဲမ့ၢ်ဘၣ်သးဖံးလၢန့ၣ် ဖီလီၤမိၢ်ဒိၣ်တဝဲ ဘၣ်ဒိဖးနးညါယၤ, ဘၣ်ဒိဘၣ်ဒိမးတစဲးတမှဲၤနၤ, တလီၤဆိကမိၣ်နီတစဲးဘၣ်နၤဧၢ, မ့ၢ်သရၣ်ကၠီၤထ့ဒီးမ့ၢ်လဲၤသ့ၣ်ညါဝဲနံၤယဲလဲၣ်, ယပျၢ်လီၤတၢ်သ့ၣ်တဖၣ်တၢ်တဂ့ၤတဝါန့ၣ် လၢဃုာ်ဒီးပှၤသံကၠိၣ်သံကၠီၤဝံအကလၤဒီး, မ့ၢ်ပှၤတဂၤယဲလဲၤသ့ၣ်ညါဝဲနံၤယဲလဲၣ်, တၢ်မၤသးတၢ်အူတၢ်ပီခါဘၣ်ယၤပတီၢ်ဖးထီလံဒီး ပှၤတသ့ၣ်ညါနံၤနီတဂၤဂၤဒီး, အိၣ်ဒၣ်ထဲတမံၤလၢပှၤမၤပျၢ်ကန့ၢ် အိၣ်ဒၣ်တခီသၣ်တခါလီၤဒီး, ပှ့ၢ်ပှၤတဂၤဒီး, အဝဲလီၤကမၢကမၣ်အံၤနၤ ဝဲမ့ၢ်ဘၣ်ဃးလၢပကတဲမးဖံလါအၢဒီး သရၣ်မၤန့ၢ်ဒံး ပှၢ်တၢ်တူၢ်ဝဲတၢ်လီၤတိၢ်လီၤဆီလီၤကမၢကမၣ်အံၤ, ပှၢ်ဖံဖးဒိၣ်အဆူၣ်လံဒီး မ့ၢ်သရၣ်ကၠီၤထ့အဆူၣ်ဒိၣ်နၤဒံးဖဲလဲၣ်နၤ, တဘျီန့ၣ် သရၣ်ဖးဒိၣ်ဘီသးတဲနၤလံ, တဲဝဲဒၣ်တၢ်တဲအီၤမိၢ်ဒိၣ်ဧၢ, ယတဲပလီၢ်နၤလံ ယဟ့ၣ်ပလီၢ်နၤလံ သရၣ်ကၠီၤထ့အန့ၣ် နတဘၣ်လိၣ်ဆိကမိၣ်ဆံးတဂ့ၤ, ဘၣ်မနုၤဃိလဲၣ် တၢ်စိတၢ်ကမီၤန့ၣ် လၢမူခိၣ်တကးဘၣ်န့ၣ်, နၤလၢမူခိၣ်တနီၤနီၤန့ၣ် တၢ်မၤစၢၤအီၤဒံး တကးဘၣ်လၢလရာ်ပူၤလရာ်ကစၢ်မးန့ၣ် တၢ်မၤစၢၤခူသူၣ်ခူလံၤအီၤဒံး, အဃိန့ၣ် နမၤပပီးဒ်တသ့ဘၣ်. ပှၤလၢမူခိၣ်အလၢလရာ်ပူၤဧါ တဲဝဲဒၣ်, ယတခဲဘၣ်တဲဝဲဒၣ်, အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤန့ၣ်, ယကဘၣ်မၤဖးဒိၣ်လီၤနၤ, ပှၢ်ယမ့ၢ်တမၤဖးဒိၣ်ဒီးဘၣ်ဒီးတပ့ၢ်ဘၣ် မ့ၢ်ဖိသၣ်ဝဲဒုး, ကလီကလးမၤပပီးဒ်တသ့ဘၣ်, ကိၢ်တဂ့ၤကိၢ်တဂ့ၤတၢ်တဲအီၤမိၢ်ဒဲး, မိၢ်ကမၤန့ၢ်သုတုၤလၢန့ၣ်ဒၣ်ဝဲ, မၤယၤတမီၢ်အံၤဒုး, ယတပျၢ်လိာ်လၢၤဘၣ် မ့ၢ်ဖိသၣ်ဝဲဒုး, မုၢ်နံၤခံကတၢၢ်ဒုးတုၤလံ, ကဘၣ်သံတၢ်တၢ်တၢ်လီၤ. အဝဲကိးယၤနၤ, ကွဲးန့ၣ်, မ့ၢ်သရၣ်ဖးဒိၣ်ဘီဒုးအိၣ်သးဘူးဃဲ, မ့ၢ်ပှၤသ့ၣ်တဖၣ်ဒီးထံၣ်ဒိၣ်လိာ်သးဂ့ၤမးနၤ, တၢ်အူတၢ်ပီဒုးဆူၣ်ဒုးဖးဆူညါဆူၣ်န့ၢ်ပှၤဒံး, ဘၣ်ဆၣ်သနာ်ထံၣ်ဒိၣ်လိာ်သးဆိကမိၣ်ဆံးဝဲပှၤကညီ ဆိကမိၣ်ဆံးဝဲဒုၣ်ဒါ တၢ်လၢဒုၣ်ဒါဆိကမိၣ်ဆံးတသ့ဘၣ်, အဝဲဒၣ်ဝဲခိးကွၢ်ဆိဘၣ်စၢၤ မ့ၢ်ကမၤထီၣ်ဝဲပိၢ်စၢ်ယဲလဲၣ်နၤဧၢ ပှၤ, ပမ့ၢ်တဲဒီးလၢ သရၣ်ကၠီၤထ့တကပၤန့ၣ် ကွၢ်လီၤတၢ်ဃဲ, ဃဲဃဲဃဲ, တၢ်ဘီ, တမံၤချဲးသ့ၣ်တၢ်တက့ၢ်နၤဧၢ, ပှၤဝဲကမၢထီၣ်ဝဲထံအူထံပီမ့ၢ်န့ၣ် ခံထံၣ်သၢထံၣ်ရိးတၢ်အူတၢ်ပီန့ၣ်, အဝဲအူလီၤဖူ, ဖူ, ဖူ, ယၤ ပှၤန့ၣ် ပှၤ, ထံအူထံပီန့ၣ် ထီၣ်ဖဲတၢ်ဖးဖီန့ၣ် ပီၢ်လီၤညါဖူ, လၢပီၢ်ထူန့ၣ်, လီၤဆှၢတၢ်ဒၣ်ထံၣ်န့ၣ်, အါန့ၢ်အလီၢ်ဒံးနၤဧၢ တလီၤဆီဒီးမူခိၣ်စူၤဘၣ် လီၤညါဝီဝီဝီ, ကန့ၣ်ခံထံၣ်သၢထံၣ်န့ၣ် တၢ်ဘီတမံၤချဲးသ့ၣ်တဖၣ်န့ၣ် တၢ်တဲဝဲဒၣ်ပှၤ, အူအီၣ်ဒီးပိၢ်ဖးတၢ်သးဒီလီၤမးဖဲန့ၣ်လၢကၠီ, ပှၤမ့ၢ်ဘၣ်ဃးလၢဖံဖးဒိၣ်န့ၣ် ဘၣ်ဒိဖးန့ၢ်နၤဖဲန့ၣ်, ပှၤနၤသရၣ်ကၠီၤထ့ကွၢ်ဒီးဖဲန့ၣ် ဖၠၣ်ဖိအမူခိၣ်စူၤဒုးတုၤလံမး, တဲတၢ်ဟဲက့ၤကပီၤလံနၤ ကဲကဲကဲတၢ်တဲအီၤဖါတံၢ်, ခွါ, ဝံၤဒ့ ဘူးကီး, မ့မ့ၢ်မ့ၢ်စံၣ်လီၤသ့ၣ်ခီၣ်ထံးအီၤ ကၠီဒဲး, ပျီတခီ, တဘျီန့ၣ် အဝဲသ့ၣ်န့ၣ်စံၣ်လီၤဝဲသ့ၣ်ခီၣ်ထံးနၤ စံၣ်လီၤသ့ၣ်ခီၣ်ထံးန့ၣ် ကွၢ်တၢ်ကလံၤကျါ, ကလံၤကျါတဖၠၣ်ဖိန့ၣ် တၢ်လီၤတိၢ်လီၤဆီတအိၣ်ဘၣ်လီၤဒီး သရၣ်ကၠီၤထ့ဒီးပှၤန့ၣ် ထွဲထီၣ်ခီၣ်ဒီး ဟဲက့ၤဝဲဒၣ်န့ၣ်လီၤ. ဒီးကတၢၢ်ဒီးတကူးဒီးလံ, အဃိနီၤ ကဲဒီပုၢ်ဒီဝဲၢ်သ့ၣ်နၤနီၤ, မ့ၢ်ဘၣ်ဃးလၢသရၣ်ကၠီၤထ့ဒီး သရၣ်ကၠီၤထ့အကူး 87 ဒီး ပကမၤပတုာ်ဖဲတစဲးပူၤဒီးနၤနီၤ, အဃိန့ၣ်ဒီး တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသးဝံၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး ဘၣ်ဃးလၢတၢ်တဟါညါန့ၣ် ပတၢ်ဆၢကတီၢ်ဒုးလၢာ်ဒီးလံ. ပှၤကညီလၢကနၣ်မ့ၢ်မုာ်သ့ၣ်တဖၣ်မး ဟ့ၣ်ဂံၢ်ဟ့ၣ်ဘါကိးလဲၣ်ကိးဆၢတစဲးဖိတမှဲးဖိ, တၢ်မၤတၢ်သ့ၣ်တဖၣ်ဒီး တဲလဲၤလိာ်တဘျီခီဒီး မဲာ်တိၢ်မဲာ်ဆါက့ၤ တၢ်မၤကွၢ်ဖဲသုတၢ်သူၣ်အိၣ်သးအိၣ်လီၤ ဘၣ်ဆၣ်ဒီးအဲၣ်သးစဲးဖိ မ့ၢ်ပှၤကကိးလဲၣ်ကိးဆၢယၤ. အဃိန့ၣ်ဒီး ပကမၤပတုာ်ဆိကမိၣ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.